Welcome to Karen Library Story Channel. Hello ကိးဂၤဒဲး, တၢ်တဟါညါဒုး ပတိၢ်ထီၣ်သးဒီး Karen Library Story Channel လံ. တဟါအံၤန့ၣ်နီၤ ကဟဲတဲန့ၢ်သုဘၣ်ဃးလၢ မိၤဆိဖးဒိၣ်အကိးလွံၢ်လီၤနီၤ. တၢ်အဃိန့ၣ်ဒုးဒီးနီၤ မိၤဆိဖးဒိၣ်တဖျၢၣ်ဒုးတပာ်လီၤဘၣ်တဘျုးသီဖိလံမ့ၢ်နီၤ. ပှၤလၢတမ့ၢ်တထံၣ်ဘၣ်ဒံးကူတၢခံသၢဘၣ်ဒီး လဲၤဃုကနၣ်ကွၢ်က့ၤလၢ Karen Library Story Channel န့ၣ်မ့ၢ်နီၤ. ပာ်လီၤတ့ၢ်အီၤဖဲန့ၣ်မ့ၢ်နီၤ. တမံၤဂ့ၤတမံၤဂ့ၤန့ၣ် ပတမၤအံၤမၤနီၣ်လိာ်သးဘၣ်, ပကလဲၤလၢတၢ်တဲလီၤ. ပဝဲတၢ်တဲလၢဘၣ်ဃးလၢမိၤဆိဖးဒိၣ်န့ၣ်နီၤ, တုၤဝဲလၢပှၢ်ဒိၣ်ပှၢ်ယိာ်ဒီးဖဲ ဖုပိာ်သူမၤသံက့ၤဝဲဒၣ်ဒီးတၢ်ဝံတၢ်နါခံဒုန့ၣ်မ့ၢ်နီၤ, လၢလူၤအ့ၣ်သံဝဲဒၣ် တၢ်ဟိတၢ်တြဲၤဖဲန့ၣ်န့ၣ်, တဘျီန့ၣ် ဘၣ်ဃးလၢမိၤဆိဖးဒိၣ်န့ၣ်နီၤ, တဲတကံၢ်တဲတကိးဝဲဒၣ်ဒီးဘၣ်ဃးလၢတမျၢ်အခိၣ်ဖးလၢာ်ဖီတဂၤန့ၣ်မ့ၢ်နီၤ, တဲဒၣ်ဘၣ်ဃးလၢဟံၣ်ဖိဃီဖိဂ့ၢ်သ့ၣ် ဖိလံၤသ့ၣ်ဂ့ၢ်က့နီၤ. ပှၢ်မ့ၢ်ဘၣ်ဃးလၢမိၤဆိဖးလၢာ်ဖီနီၤ, ပကိးလၢမိၤဆိသ့ၣ်ကဲယံၤလီၤနီၤ. တဘျီညါပိာ်က့ၤဘၣ်ဃးလၢမိၤဆိဖးဒိၣ်ဖုပိာ်သူခံလီၤန့ၣ်, တဲထီၣ်န့ၢ်ဝဲန့ၣ် ပှၤဒိၣ်ခွါဧၢ, မ့ၢ်ဘၣ်ဃးလၢသးဝဲဒုး, မ့ၢ်ဘၣ်လဲၤခီဖျိတၢ်ကၢ်သိးနၤဒုး ဘၣ်ဒီးသးဟးလၢပှၢ်ပူၤဒုး, ပှၤတမ့ၢ်ညီလၢတဲဆ့နသးယ့ၢ်ဘၣ်, ဘၣ်ဒီးတဝီပူၤဒုးသးတက့ၤယီၢ်လၢၤဘၣ်, ဘၣ်ဒီးသးကမၤက့ၤသူၣ်အခိၣ်လၢပှၢ်ဒိၣ်ပှၢ်ယိာ်လီၤ. ထဲကနၣ်ဝဲမိၤဆိဖးဒိၣ်တဲအီၤဝဲလၢဘၣ်ဃးအဖိသ့ၣ်အတၢ်ဂ့ၢ်တၢ်ကျိၤန့ၣ်မ့ၢ်နီၤ, ဒီးအဖိဒီးအမါဒီးဒူဖိတဝီဖိသ့ၣ်သ့ခဲလၢာ်မ့ၢ်နီၤ, ဒီးတဝီသးပှၢ်သ့ၣ် ဘၣ်ဃးလၢဖးလၢာ်ဖီန့ၣ် တဲထီၣ်ဝဲန့ၣ် မ့မ့ၢ်သးဝဲဒုးသးက့ၤလၢဟံၣ်မးတတုၤကကြီဒံးဘၣ်. လၢဒူလၢတဝီဖးဒိၣ်န့ၣ် တၢ်ဟံၣ်ဖိဃီဖိဖဲန့ၣ်လီၤ. တၢ်မ့ၢ်အီၤဒုးဒီးမါဖိမါမ့ၢ်ကးတၢ်ဒီးတၢ်ဂ့ၢ်တဝံၤတစ့ခဲလၢာ်ဒံးဘၣ်အံၤဒီး စံးဆၢဒီးကကမူၤကကမၣ်ဖုး တၢ်ဝဲတၢ်ဖံးတၢ်မၤတခူးအီၤဒုး ဘၣ်ယိၣ်လၢပှၤကသ့ၣ်ညါချုးနီၤက့မ့ၢ်နီၤ, ဘၣ်လၢဖးလၢာ်ဖီန့ၣ် ဟးဝဲဒီးအပျဲၢ်ဖိဒိၣ်တဂၤန့ၣ်မ့ၢ်နီၤ. တဘျီန့ၣ် သၢဂၤလွံၢ်ဂၤန့ၣ် ဆဲးလဲၤဝဲအတၢ်လဲၤနီၤ လၢသံၣ်ဒိၣ်ပှၢ်ယိာ်ကလဲၤကွၢ်က့ၤဝဲဘၣ်ဃးလၢ တၢ်ဒူတၢ်ဃိၤအပှၢ်ဖဲ ဘီၣ်သိၣ်ခံဒုန့ၣ် အိၣ်ဝဲအလီၢ်အကျဲန့ၣ်မ့ၢ်နီၤ. အဝဲသ့ၣ်လဲၤထိးလီၤအခိၣ်ဒုး လဲၤထီၣ်ဝဲဒုးဘူးထီၣ်ဘူးထီၣ်လံ ဒီးလဲၤဝဲဘၣ်တဟါန့ၣ်န့ၣ်နီၤ မၤသးဒ်သိးမုၢ်လီၤနုာ်ယဲၢ်ဘီဘီဘီ. တဘျီန့ၣ် ကနၣ်ဝဲန့ၣ် လီၤဂာ်လၢ ပှၤဒူပှၤတဝီအိၣ်တဘိတယံၤဖဲန့ၣ်တဖျၢၣ်နၤဧၢ. ဖုပိာ်သူန့ၣ် ဃၣ်ဝဲအခိၣ်လၢလီၢ်ခံန့ၣ် တမ့ၢ်ဘၣ် ဖိဒိၣ်ဖးဒိၣ် နတဲပှၢ်န့ၣ်န့ၣ် တဘ့ၣ်ဃီတၢ်တဘ့ၣ်လီၤမ့ၢ်ယၤ လၢပညါကၢ်လံၤလံၤဒီး ပဟဲတုၤမ့ၢ်တ့ဒီး အအံၤဒီးအိၣ်မးလၢတဝီတဖျၢၣ်ယၤလီၤ. အၢ ကယၤတဘၣ်ဘၣ်ဖု, အဝဲအံၤဒုး ပၢ်ယၤဒုး ဟဲအီၣ်ပှၢ်ဒုး ဟဲဒုးတထံၣ်ဘၣ် တဝီနာ်က့သးန့ၣ်လၢဝၢ်တပၤအီၤ. အဃိန့ၣ်န့ၣ်နီၤ တမံၤဂ့ၤတမံၤဂ့ၤန့ၣ် ပကလဲၤဒီးကွၢ်ကွၢ် ပကအိၣ်ဧါ ပကမံဧါ လၢဂီၤမး ပကလဲၤကွၢ်ကၠူၣ်ဧါ. တၢ်ဆိကမိၣ်ဒုး ဒူဖိတဝီဖိအါဖျၢၣ်အါဂၤဒီး ပှၤလီၤမုၢ်လီၤဖးလီၤစှၤဒီး အါထီၣ်က့ၤဒီး ပှၤဟဲအိၣ်ကဒုအိၣ်ကဆိးဖဲအံၤလၢသ့ မၤသးနကွၢ်တၢ်လုၢ်တၢ်ဒိးစၢဂ့ၤမး ဒီးမ့ၢ်အိၣ်မ့ၢ်ဆိးသ့ၣ်သ့မးနီၤ. အဃိန့ၣ်န့ၣ် ပကလဲၤလီၤကွၢ်လီၤ. ဟးထံၣ်ဒူထံၣ်တဝီဒီး ပကဲလၢမိၤဆိဒီး ပပျံၤပဖုးပဟးဆံၣ်ဂၤဆဲးတဂ့ၤယ့ၢ်ဘၣ်. ပလဲၤဒီးတၢ်လိၣ်မ့ၢ်အိၣ်ဒီးပမၤ တၢ်အီၣ်မ့ၢ်အိၣ်ဒီးပအီၣ်ယၤ. အိၣ်ယၤ မ့မ့ၢ်ယၤန့ၣ်ဒီးကန့ၣ် ဒီးကွၢ်လီၤဒီး ဃ့ၢ်ပူၤကုပူၤဒီးနီၤ တၢ်ဖံးတၢ်ညၣ်လၢဝံၣ်လၢဘဲ ဟုဘ့ၣ်ဟုသးသ့ၣ်လီၤဆံၣ်လီၤစှၤထီၣ်က့ၤ. တဘျီန့ၣ်လွံၢ်ဂၤန့ၣ် ထိလီၤခိၣ်ဖဲတဝီသီၣ်ဝဲတဖျၢၣ်န့ၣ်လီၤ. နီၢ်မၤသးဖိဒံဖိသၣ်ဂဲၤလိာ်ခိၣ်ဂဲၤလိာ်ကွဲဒီးအိၣ်က့ၤ ပှၤမုၢ်လံၤမုၢ်ပှၢ်လုၢ်ထံလုၢ်နိ ပှၤဖိသၣ်လၢအဒိၣ်ထီၣ်တစဲးစဲးဝံထံဝံနိအိၣ်က့ၤနီၤ. လွံၢ်ဂၤန့ၣ်လဲၤလီၤဝဲတုၤထီၣ်လၢ ပကတဲတမးတဝီပူၤတဘျီန့ၣ်န့ၣ် ပှၤထံၣ်ဝဲဖဲဖဲန့ၣ်န့ၣ် ပှၤဆ့ၣ်နီၤပိၢ်တကိးတဲတကိးတၢ်တဂီၢ်နၤဧၢ. မၤသးပူၣ်လီၤတမ့ၢ်အူနီၤ ဟဲလီၤတုၤထီၣ်ဝဲလီၤဒီး မၤသးမုၢ်ဟါမုၢ်ဘၣ်အံၤလီၤ. ပူၣ်လီၤတမ့ၢ်အူတနီၤနီၤန့ၣ် ဃိအီၣ်ဘၣ်တၢ်ဒ် မ့ၢ်ခုၣ်ခိၣ်နွဲၣ်ခိၣ်ဧါ မ့ၢ်ဘျီဧါ မနုၤဧါဒုးယၤတဘၣ်ဘၣ်နီၤ တဲပတဃိတၢ်. တဘျီန့ၣ်န့ၣ် ဘၣ်ဃးလၢဖုပိာ်သူန့ၣ် ကၢ်ထီၣ်ဝဲဒၣ်ဘၣ်ဃးလၢဒူခိၣ်တဝီနၢ်သဝီသးပှၢ်သ့ၣ်န့ၣ် အိၣ်ဖဲလဲၣ်မ့ၢ်နီၤ. ဒီးပှၤဟ့ၣ်နဲၣ်ဝဲသဝီသးပှၢ်ဟံၣ်ဃီန့ၣ် ဒီးဖုပိာ်သူန့ၣ်လဲၤဝဲန့ၣ် လဲၤဝဲတုၤတဘျီန့ၣ်န့ၣ် ကိးဝဲဒၣ်န့ၣ် ဟၢ ဒိၣ်တဝီသးပှၢ်, ဒိၣ်တဝီသးပှၢ်, ဖျီလၢမုၢ်ခံးလၢတၢ်နးဒီးမ့ၢ်မတၤဟဲကိးက့တဂၤလဲၣ်. သုမ့ၢ်ဃိအီၣ်ဃးအီၣ်န့ၣ် ယတဲသုမၤသီၣ်ဒိၣ်ဒိၣ်တဂ့ၤ, သးဖိဒီးဆံးက့ၤ, သးမါဒီးမၤတကဲဘၣ်က့ၤ, က့ၤက့ၤဃိခုၣ်ခိၣ်နွဲၣ်ခိၣ် က့ၤဃိမ့ၤဃိဘျီန့ၣ် ဟဲကိးတဂ့ၤ, တၢ်လိၣ်ရ့ဖးဒိၣ်ညါ. ဒိၣ်တဝီသးပှၢ်, တဝီသးပှၢ်န့ၣ် ဂီၤထီၣ်ထံၣ်ဘျီန့ၣ် ဒ်ဒူမဲာ်ဒ်နူနၢ် အလၤပှၤကလုၢ်သီၣ်တခါထီၣ်လီၤဂာ် တဝီဖိဘၣ်န့ၣ် စံၣ်လီၤကွၢ်ဝဲတဘျီန့ၣ် ထံၣ်ဝဲလၢဖုဘိၣ်သူနီၤ မၤသးဒ်သိးတသ့ၣ်ညါလိာ်သးမးနီၤ. ဒီးဖဲလီၤ ဖါတံၢ် နသုကလဲၤက့ၤတုၤက့ၤဘျီ, မုၢ်ဟါတၢ်ခံးလံဒီး ဟဲထီၣ်ဟဲထီၣ်လံ. ကွဲထီၣ်ဝဲဖုဘိၣ်သူန့ၣ်လၢဟံၣ်ပူၤတဘျီန့ၣ် ဖးဒူယီၤဘၣ်လၢဖးလၢၢ်ဖီဒီးအဖိဒိၣ်အပျဲၢ်တဂၤန့ၣ်မးနီၤ. ဒီးဖုဘိၣ်သူန့ၣ်လဲၤထီၣ်န့ၣ် တဲပျးဝဲတၢ်ဂ့ၢ်တၢ်ကျိၤန့ၣ် တမ့ၢ်ဘၣ်. နဒူနတဝီဖျၢၣ် နဒုဟဲအိၣ်ဖးယံာ်လံဧါ. ပှၤတဘ့ၣ်ဒီးမံၤဟူသၣ်ဖျါဂ့ၤမး နနီၤနတၢ်အံၤကလီၤ. ဒူတဝီဖျၢၣ်ဒုးအိၣ်လၢခံလၢပျၢၤလံလံလံမး ဖါတံၢ်, ကလီၤနတၢ် နသုမံမီၢ်ပျီၢ်သီတၢ်ဟးပိၢ်ဖဲဖးယံာ်လံဒီး ပှၤတဲပှၤဟဲဃုအီၣ်ဃးအီၣ်ပာ်ထံၣ်တၢ်ဆူၣ်တၢ်ကိၤ တၢ်မနုၤမတၤလၢန့ၣ်တပာ်ဟီ, ပတအိၣ်တဝီတပၤဒီး ပအိၣ်သ့သ့ဘၣ်ဘၣ်အံၤ နလဲၤတယံၤဘၣ်န့ၣ် ကအိၣ်ဒီးထံလီၤဆူတဘိအံၤ ထံထီၣ်ပၢၢ်လီၤဆူဖဲန့ၣ်တခါန့ၣ် တၢ်မ့ၢ်စူၤခါဒီးလီၤဒိၣ် တၢ်မ့ၢ်ကိၢ်ခါန့ၣ်တလီၤသံးဘၣ်လီၤဒိၣ်ဒီး အဝဲန့ၣ်စ့မး, တဝီဝဲတဝီဂ့ၤတဝီဝါလီၤ, တၢ်သ့ၣ်တဖၣ်န့ၣ် တဟဲမၤဘၣ်လၢတပၤန့ၣ်န့ၣ် ကန့ၣ် ကဘၣ်မ့ၢ်ကန့ၣ် ဖုဘိၣ်သူတဲဝဲ, အဃိန့ၣ်ဒီး ဆိကမိၣ်မုၢ်မဆ့ၣ်ထီၣ်ဒီးတၢ်ကပီၤထီၣ် ဝဲဒၣ်ဖဲကစၢၢ်ဖးဒိၣ်ဖဲတဖျၢၣ်ခံဖျၢၣ်အံၤဒီး ကလဲၤထီၣ်လၢပှၢ်တဘ့ၣ်န့ၣ်, အန့ၣ်တခါဒုဒီးသုတၢ်လဲၤအိၣ်ဒီးသုလဲၤ, နာ်က့တမံၤတမံၤဒီးမုၢ်ဟါလံ, တဲဒၣ်ဒိၣ်ဒိၣ်ဒီးစ့တပ့ၤယဲၢ်ဘၣ်, လၢသးဖိသးမါသ့ၣ်ဒီးမံထီၣ်ယံာ်လံ ဖါတံၢ်ဧၢ, နမ့ၢ်သုမ့ၢ်မံအိၣ်ဘှံးမံအိၣ်သးဒီး ကမၢပှၤလဲၤဆှၢဘၣ်သုလၢပှၤတမှံၤအဘျီၣ် ပှၤတမှံၤအဟံၣ်ယါန့ၣ်မးနီၤ. အိၣ်ယါ တမံၤတမံၤန့ၣ်ဒီး ဖါတံၢ်န့ၣ်န့ၣ် ပကတဲဒ်မးလၢဖါတံၢ်ဖုဘိၣ်သူန့ၣ်န့ၣ် ဒီးပှၤတဝီန့ၣ်န့ၣ် ဒူခိၣ်တဝီနၢ်သဝီသးပှၢ်လဲၤဆှၢက့ၤအီၤလၢပှၤတမှံၤအဘျီၣ်န့ၣ်, တၢ်ပျၢ်ဖိန့ၣ် အိၣ်ခိးတကၠိၢ်အီၤ, ဖါတံၢ်ဧၢ ကဲကၠီနၤမ့ၤဖိထံဖိ သုအိၣ်ဘှံးအိၣ်သါမၤကဆှီကၠိသး ပှၤတဝီဖိစီန့ၣ်ဃူမးနီၤ တုၤလၢတမှံၤတပျီၤဟဲလီၤန့ၣ်, ပှၤဒ့ၣ်တကိးဝဲထံနီၤ လၢကဖီတ့ၤအီၣ်အလုၢ်ထံလုၢ်နိကီၢ်နီၤ တဝီသးပှၢ်န့ၣ် ဖျဲလီၤဝဲ တမံၤကဲတမံၤကဲန့ၣ်န့ၣ်, တဝီသးပှၢ်လီၤမၢ်တပျၢ်ဟဲက့ၤကၠီဝဲဘၣ်လၢမ့ၤဖိထံဖိနီၤ, ဒီးတၢ်သူဒီးတၢ်ဟီၣ်ဘီၣ်တၢ်တိၢ်တၢ်ဂ့ၤမးနီၤ, တၢ်ထီးမုၢ်ထီးအီၣ်သ့ၣ်တၢ်ဒိးတၢ်လၢ်သ့ၣ် အအံၤ ဖါတံၢ်ဧၢ, လၢဂီၤမးဒီးပကထံၣ်လီၤက့ၤသးအီၤ, သးကဘၣ်က့ၤကွၢ်ဒံးသးမါဒံးမၤတကဲဘၣ်တဘျုးသီလံ. ဖုဘိၣ်သူတဲအီၤဒီးမါန့ၣ်အဘၣ်လဲၣ်. လီၤတိၢ်လီၤဆီဒုတမ့ၢ်ကဲဘၣ် ပှၤမုၢ်ပှၢ်တၢ်ဆါဧဲ, သးလၢအိၣ်ဖှိၣ်ဝံၤန့ၣ် ဆိက့ဝဲန့ၣ် တုၤခဲအံၤန့ၣ် ထီၣ်ဘးလၢလွံၢ်လါယဲၢ်လါလံတကိညၢ်ဒံးဘၣ်. အိၣ်ယါ တမံၤတမံၤကသးကက့ၤပာ်လီၤ. နသုအီၣ်သုအီမူအံၤဒီး ကတဲာ်ကတီၤက့ၤလၢဂ့ၤကတၢၢ်န့ၣ် ဝံသးစူၤလီၤ. ကွၢ်သုမဲာ်သုနါဒုတအိၣ်ထီၣ်က့ၤဘၣ်. တၢ်ပှၤမုၢ်ပှၢ်ဒီး မၤတပ့ၢ်အါက့ဘၣ်က့ ဒီးတဝီသးပှၢ်န့ၣ် က့ၤလီၤက့ၤဝဲလၢကစၢ်ဟံၣ်ကစၢ်ဃီနၤဧၢ. ဖုဘိၣ်သူန့ၣ်နီၤ အီၣ်တၢ်တခီခီ တဲသကိးတၢ်ဒီးဝဲဒၣ်ဘၣ်ဃးလၢမိၤဆိဖးဒိၣ်နီၤ. ဖိဒိၣ် တၢ်ဒိၣ်မ့ၢ်ဒိၣ်ထံတၢ်အံၤဒီး မ့ၢ်တဲတၢ်ဒီးမ့ၢ်အဂ့ၤဧါတဂ့ၤဧါ, နာ်က့ကတဲပျးနၤ ကစးပျးနၤ, နအိၣ်လၢညါလၢဒူလၢတဝီန့ၣ်နီၤ မ့ၢ်ပှၤတမှံၤဟဲတုၤ ကီကီကဲဧါ. ပှၤတမှံၤဟဲတုၤမး တုၤတုၤလီၤ တၢ်မ့ၢ်တတုၤအါဘၣ်. မ့ၢ်ဘၣ်ဃးလၢတမှံၤတပျီၤန့ၣ်နီၤ, မ့ၢ်ဘၣ်ဃးလၢသးအိၣ်တဝီဖးဒိၣ်န့ၣ်ဒုး ပှၤဟဲနာ်က့ပှၤတကွၢ်မဲာ်ယါအံၤဘၣ်. ဖိဒိၣ်မၤသးတဝီဒိၣ်ဒီးပှၤမၤဒီးတၢ်ဆါအီၣ်ပှ့ၤအီၣ်စုပှၢ်ယဲၢ်မးနီၤ. ပတဲန့ၣ်မးလၢပှၤပှ့ၤပှၤဆါတၢ်ဖံးတၢ်ညၣ်လီၤန့ၣ် ပှၤတမှံၤစ့ၢ်န့ၣ် ပှၤပျဲလိာ်အီၤလီၤ. အီၣ်ဝဲမ့ၢ်သ့ဒီးအီၣ်မ့ၢ်တသ့ဘၣ်ဒီးက့ၤတကိးပှ့ၤ တဝီလၢကစၢၢ်ထးလ့န့ၣ် တဝီစ့ၢ်န့ၣ် အိၣ်က့ၤဒီးအကံၢ်အစီဒံး. တဝီဖိစ့ၢ်န့ၣ်န့ၣ်နီၤ ဘၣ်ဃးလၢစုပှၢ်ယဲၢ်တၢ်ဆါတၢ်ပှ့ၤတနုာ်လီၤအါဘၣ်အဃိန့ၣ် အဝဲသ့ၣ်န့ၣ် တၢ်အိၣ်တၢ်အဲၣ်တၢ်ကွံအိၣ်ဒံးလၢပှဲၤလီၤ. ဖုကတဲနၤနီၤ လၢနဒူနတဝီမ့ၢ်ဂ့ၤ ယတဝီမ့ၢ်ဂ့ၤနီၤ နတဝီဒုတအိၣ်လၢၤဘၣ်မးနီၤတဲ တဝီန့ၣ် မ့ၢ်ဒိၣ်ထီၣ်ရုၢ်ရုၢ်ဒီးတၢ်ဆါအီၣ်ပှ့ၤအီၣ်စုပှၢ်ယဲၢ်မ့ၢ်နုာ်လီၤန့ၣ် တၢ်အဲၣ်တၢ်ကွံလီၤစှၤ တၢ်ကါအံၤတအိၣ်လၢၤဘၣ်. အဝဲန့ၣ်မၤနီၣ်ဃာ် တၢ်လၢပဖံးပမၤန့ၣ် ပတဘၣ်ဆါအီၣ်ပှ့ၤအီၣ်ဘၣ်, မၤအီၤတီတီအီၣ်တီတီ, ကတီၢ်ဘၣ်န့ၣ် နအီၣ်သ့အီၣ်သ့လီၤ, တၢ်အဲၣ်တၢ်ကွံဒီးအိၣ်လီၤ. ဖုပိာ်သူန့ၣ်တဲဝဲဒ်န့ၣ် တပျၢ်လီၤန့ၣ် တမျးခိၣ်ဂၤန့ၣ်နီၤ ကနၣ်ထံတၢ် ပှၤ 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 ဖးလၢာ်ဖီန့ၣ်မးနီၤ. ဖါတံၢ်တဲတၢ်ဒုးဘၣ်တမံၤကဲ တမံၤကဲနၤ, ဒီးဆိကမိၣ်က့ၤသးတၢ်ဖံးတၢ်မၤတစဲဒုးဘၣ်ဒုးဘၣ်တနီၤတဘၣ်ဘၣ်ဒီးတဘၣ်တနီၤနီၤ. နာ်က့န့ၣ်နီၤ ဖးလၢ်တၢ်ဖံးတၢ်မၤနၤတဘၣ်ဘၣ်အိၣ်က့ၤနီၤ ပှၤ ဘၣ်ဒီဒုး ဖးလၢ်တဂၤအံၤနီၤ မ့ၢ်ထံၣ်ဆိလဲၤဆိက့ၤဆိတနၤဒုးတၢ်အိၣ်မူတကါအံၤဘၣ်. ဖးလၢ်န့ၣ်ကပၢဝဲပှၢ်တဘျုးဘ့ၣ်နီၤ ကဒုးကဲထီၣ်လၢအမံၤအသၣ် အဃိန့ၣ် ပနုာ်လီၤဒီးမၤအၢမၤသီလီၤ. အဝဲသ့ၣ်တဲတကံၢ်တဲတကိးတၢ်န့ၣ်မးနီၤ. ဖုပိာ်သူတဲဖိဒိၣ်ဧၢ, တၢ်ဂ့ၢ်သ့ၣ်တဖၣ်အံၤန့ၣ် တဲအါတဂ့ၤ. ဖးပျးလၢပှၤဒူလၢပှၤတဝီ ပှၤမ့ၢ်တနာ်အီၣ်ဘၣ်ဘၣ်န့ၣ် ပှၤကဟဲဆီခုကနၣ်ဟုပှၤနီၤ. အမ့ၢ်ဒီးတဲန့ၣ် ဝဲသ့ၣ်မၤဆံးလီၤဝဲကလုၢ်နၤဧၢ တဲဒၣ်ပိာ်န့ၣ်. တပျၢ်ဖိလီၤန့ၣ်န့ၣ်နီၤ မံအိၣ်ဘှံးမံအိၣ်သါဖဲတဝီဖဲ ပှၢ်ဒူပှၢ်ကိၤကစၢၢ်တဖျၢၣ်ခံဖျၢၣ်ခီၣ်ထံးဖဲတဝီဖျၢၣ်လီၤ. ဘၣ်ဒီးဟဲတၢ်န့ၣ် သံၣ်ပူၤပှၢ်ပူၤဒီးလဲၤခီဖျိဘၣ်ဒီးလီၤဘှံးဒီးလီၤတီၤယၤ တဲတဘၣ်ဘၣ်လွံၢ်ဂၤန့ၣ်န့ၣ် မံဝဲဒ်န့ၣ်န့ၣ်နီၤ တနီၣ်လၢခိၣ်တနီၣ်လၢသးဘၣ်နီၤ မံဒီးမံ မံဒီးမံတုၤလၢမုၢ်ဘူးကဝါဆီအိၣ်အိၣ်ထီၣ်က့ၤ တၢ်တဝီပူၤဒီးပှၤဘူၣ်ထိၣ်ဘူၣ်ဆီအိၣ်က့ၤ. တဘျီန့ၣ်န့ၣ် ဘၣ်ဃးဝဲဒၣ်လၢ ဖါဒူန့ၣ် ဂဲၤထီၣ်ဝဲဒၣ်န့ၣ် ပှၤ ခိၣ်သၣ်ဃၢနၢ်သၣ်ဃၢ တဲဒၣ်ပိာ်န့ၣ် ကွၢ်က့ၤဝဲဒၣ်ဘၣ်လၢ ဖုသးပှၢ်ပကိးလၢ ဖုသူပိာ်န့ၣ် လီၤမၢ်လံနၤဧၢ, မ့ၢ်လဲၤဖဲလဲၣ်က့ၤဖဲလဲၣ်ယၤတဘၣ်ဘၣ်. တဘျီန့ၣ် ဖါဒူန့ၣ် စံၣ်လီၤဝဲန့ၣ် မ့ၢ်ဖုသးပှၢ်တၢ်ကဲထီၣ်သးဒီးမ့ၢ်မ့ၢ်ဟါတၢ်အံၤ မ့ၢ်ဃူထီၣ်မနုၤကဒီး ပကနီၣ်ဝဲသးယဲ. စံၣ်လီၤန့ၣ်မ့ၢ်ဝဲလၢ ဖုသူပိာ်န့ၣ်နီၤ လၢတဝီကတီၢ်ထံးန့ၣ် ဆိမိၣ်အူဃဲဃဲ ပှၢ်တၢ်တဲတၢ်တၢ်ပိာ်မုၣ်ဖဲန့ၣ်တဂၤနၤဧၢ, တၢ်ပိာ်မုၣ်ဖဲန့ၣ်တဂၤန့ၣ် အခွံမးအခိၣ်န့ၣ် အခိၣ်ဖးထီနီၤ, ပှၤဂဲၤဒီးခွံခိၣ်ဂီၤမး ပှၤကစၢၢ်ခိၣ်မုၣ်တနီၤနီၤ, ခွံဝဲခိၣ်န့ၣ် ရၤလီၤဝဲခိၣ်န့ၣ် လီၤတုၤလၢခီၣ်ဒ့ကီး, တဘျီညါန့ၣ် ဖါဒူန့ၣ်လဲၤဃီၤဝဲလၢဖုသူပိာ်အိၣ်န့ၣ်, ပျီ ဖါတံၢ်နဂဲၤဒီးဂီၤတၢ်လီၤ. ဘၣ်ယၤတၢ်အံၤမုာ်မးဝါတဂ့ၤဒီး နဆိမိၣ်မ့ၣ်အူဒီးမတၤလီၤ. ဒီးဆိဝဲမ့ၣ်အူန့ၣ်န့ၣ် အယဲၢ် တဝီသးပှၢ်ဟဲပူၣ်လီၤနသးမ့ၣ်အူဝံၤက့ၤကဒီးလံ, မ့ၢ်အမါန့ၣ် တၢ်နးထီၣ်ဧါ, ယၤတဘၣ်ဘၣ် အမါန့ၣ်မၤတကဲအါဘၣ်. တအိၣ်စၢၤမၤစၢၤဝဲတထံၣ်မးဖု, နၤအံၤဒီးဖုသးပှၢ်တဝီဖးဒိၣ်ဒီဖျၢၣ်ဒီးပှၤပာ်နၤလၢ ဖုတဂၤလၢတရၣ်တမါဖးဒိၣ်အံၤလီၤဒီး ယဆိကမိၣ်ဝဲမ့ၢ်ကဘၣ်တအိၣ်စၢၤမၤစၢၤဒ်လဲၣ်. ဘၣ်ဃးလၢပိာ်မုၣ်ပိာ်မၢၤတၢ်ဆါတခါအံၤန့ၣ်န့ၣ် ဒုးကူစါဒီးကူစါဘူးမးမး, တၢ်မီၢ်ဒုးတဘျီဘျီဒီး အကဲက့ၤတဘျီဘျီဒီးသံက့ၤလီၤမၤတဘၣ်ဘၣ်. ပှၤဖိဝံၤလၢယဲၢ်လးဃုလးဝဲဆိးက့ဆိးက့ဆဲးတဲာ်လိာ်လၢခံနံၣ်သၢနံၣ်လီၤဒီးတကဲထီၣ်လၢၤယဲၢ်ဘၣ်. တမံၤတမံၤအီၤန့ၣ်န့ၣ် နက့ၤကိးကွၢ်က့ၤဘၣ်ဃးလၢနခွါ အလၢၢ်ဖီမ့ၢ်ဂ့ၤဒီး ဖိဒိၣ်အပျဲၢ်ဂၤန့ၣ် ဟဲဝီၤလံတထံၣ်အံၤတၢ်န့ၣ် မၢအီၤစုထံးခီၣ်ထံးတၢ်လိၣ်တၢ်လဲၤတကဲး. တဘျီန့ၣ်န့ၣ်နီၤ မိဆိဖါဒူန့ၣ် က့ၤဂီၤဝဲဒၣ်လၢ တမှံၤအဒၢးန့ၣ်နီၤ ကိးဂီၤထီၣ်က့ၤဝဲဒၣ်ဘၣ်လၢ မိဆိလၢၢ်ဖီဒီးအဖိဒိၣ်တဂၤန့ၣ်, သးပှၢ်က့ၤကိးနၤနီၤ နလဲၤဂီၤကွၢ်လၢအိၣ်န့ၣ် ခံဂၤန့ၣ်လဲၤဂီၤဘျီန့ၣ်နီၤ ဖုသူပိာ်န့ၣ် တဲအီၤဒ်လဲၣ်န့ၣ်နီၤ တဲဒီးဝဲဘၣ်ဃးလၢကလဲၤဘ့န့ၢ်အီၤသ့ၣ်ဂံၢ်ဝၣ်ကဲမ့ၢ်ဖီဂံၢ်ဖီပျိၢ်ဧါနီၤ, ဟ့ၣ်လီၤဝဲဒၣ်ဘၣ်ဃးလၢအမံၤအသၣ်တၢ်မနုၤမနုၤ, တဖၣ်လၢၢ်ဖီဒီးနီၤ ဘၣ်ဃးလၢပကတဲဒ်မးလၢအပျဲၢ်တဂၤန့ၣ် ခံဂၤန့ၣ်လီၤမၢ်ဝဲန့ၣ်, တုၤလၢမုၢ်ထူၣ်ဒီးနီၤ ဖိသၣ်သ့ၣ်တဖၣ်စံၣ်လၢခိၣ်လိာ်ကွဲထီၣ်က့ၤ ပှၤတနီၤလဲၤလၢဃုာ်လဲၤလၢသံၣ်ဒီးလံ, ဟဲက့ၤလံ လၢၢ်ဖီန့ၣ် ဟဲက့ၤလီၤန့ၣ် ဖုသူပိာ်န့ၢ်ဒၣ်ဝဲဒၣ်သ့ၣ်ဂံၢ်ဝၣ်ကဲကသံၣ်ကသီဖီဂံၢ်ဖီပျိၢ်န့ၣ်နီၤ တအိၣ်လီၤဝဲနီၤ သၣ်သၣ်ဝဲဒီးမ့ၣ်အူဖးဆါမၤဝဲဒ်သိးတၢ်သ့တၢ်ဘၣ်န့ၣ်, တအိၣ်လီၤဝဲလၢဝၣ်မီဖးထီပူၤ ဝၣ်မီတဆံးဆံးလီၤမးနီၤ မ့ၢ်ကဘၣ်ဒ်သိးလၢဝၣ်ဘျီအမီဧါယၤတဘၣ်ဘၣ်, ကူးဝဲခ့ကုာ်ယၤန့ၣ် မၤထီၣ်မၤလီၤ မၤထီၣ်မၤလီၤ လူလီၤထံဖိနိဖိထံခိၣ်ထံခုၣ်ဒီးလၢသွံၣ်တၢ်သွံၣ်လီၤန့ၣ်, ဟ့ၣ်လီၤက့ၤဝဲလၢတဝီသးပှၢ်န့ၣ်နီၤ သးပှၢ်ဧၢ ဝဲအံၤဒုး သးမၤနးကသံၣ်သ့ၣ်ဂံၢ်ဝၣ်ကၠီဝံၤလံ, နပာ်အီၤစုၣ်အီၤလၢထံကျါန့ၣ်န့ၣ်, နပာ်အီၤဖဲဖဲန့ၣ်နီၤ ထီၣ်ဘးလၢ 3 သီ 4 သီအစှၤကတၢၢ်န့ၣ် 3 သီမးနီၤ, လီၤန့ၣ်ဒုးအီနမါန့ၣ်နီၤ ဂီၤတခွးဟါတခွး ဂီၤတခွးဟါတခွး အဝဲန့ၣ်ဘၣ်လၢကသံၣ်ကိၢ်တကလုာ်က့လီၤ. အဝဲန့ၣ်န့ၣ်နီၤ သးဆိကမိၣ်ဒုးတုၤလၢသးလဲၤပှၢ်နီၤ သးဖိသးလံၤစၢၤမ့ၢ်ဟဲက့ၤကဒါက့ၤန့ၣ် သးဆိကမိၣ်ဒုးနမါဒုးကကိးညါလီၤ. အိၣ်ယၤ အိၣ်ယၤ တၢ်ဘျုးဖးဒိၣ်လီၤ ဒိၣ်. ပှၢ်ဘျီညါန့ၣ်န့ၣ်နီၤ လွံၢ်ဂၤန့ၣ် ထိထီၣ်ခိၣ်န့ၣ်နီၤ ထီၣ်က့ၤကစၢၢ်တဖျၢၣ်ဒီး မၤက့ၤတၢ်ပျိၢ်တဘိဧါ ခံဘိဧါဒီးတုၤထီၣ်က့ၤလီၤ. အဃိန့ၣ်န့ၣ်နီၤ လဲၤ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 ဝဲန့ၣ်နီၤ ပတဲတမးဘၣ်ဃးလၢမုၢ်ဘၣ်လီၤ ကယီကယီကယီ မုၢ်ဒုးလီၤနုာ်ထီၣ်ကယီကယီလံန့ၣ် အခံန့ၣ်ဖျါဘီယဲၢ်ဘီယဲၢ်ဒံး. ဖုသူပိာ်တဂၤန့ၣ် လီၤဃံၤမးဖဲန့ၣ်ထူၣ်နီၤ, လီၤဃံၤထူၣ်ဒီး ပကတဲတမးန့ၣ်နီၤ ဘၣ်ဃးဝဲဒၣ်လၢ အကိာ်ဘိတဘိန့ၣ် အိၣ်မးစိတဲနီၤ ပှၤအကိာ်ဘိတဘိန့ၣ် ဘီလီၤက့ၤအခိၣ်သၣ်ခံလၢအချၢဃံတကပၤန့ၣ်မးနီၤ. လီၤဃံၤတနီၣ်သူၣ်တနီၣ်သးလၢၤဘၣ်နီၤ, ဟ့ တၢ်ကဲထီၣ်သးဒ်လဲၣ်. တဘျီန့ၣ် ကိးကိးကံၣ်ကံၣ်ဝဲ ဒုးအီဝဲထံဒုးအီဝဲနိနၤ တၢ်န့ၣ်တအီလၢၤဘၣ်နီၤ. တဘျီန့ၣ်နီၤ ဖုသူပိာ်န့ၣ် ပတဲန့ၣ်မးလၢသးပ့ၤနီၣ်သးဒီးထံၣ်မှံထံၣ်ပျီၢ်တၢ်မးနီၤ. တဘျီန့ၣ်န့ၣ်လၢဖုသူပိာ်ဝဲဒၣ်တၢ်မံမီၢ်တၢ်သးပ့ၤနီၣ်သးအပူၤန့ၣ်နီၤ ဆၢထၢၣ်ဝဲဒၣ်ဖဲ ပှၢ်တဘ့ၣ်န့ၣ် အကတီၢ်ထံးန့ၣ်နီၤ အိၣ်ဒ်သိးပှၤမၤလီၤဝဲစံ ဒ်သိးပှၤမၤလီၤဝဲအဆၢယါန့ၣ်မးနီၤ. ယုၢ်အကျိၤယါန့ၣ်န့ၣ် ဖးဒိၣ်တဘိ ကဝီၤဝဲဒၣ်ပှၢ်တဘ့ၣ်န့ၣ် ဟဲ ဖုသူပိာ်, တၢ်ဖံးတၢ်မၤတၢ်လိာ်ကွဲဝဲတဘၣ်ဃးဒီးနၤဘၣ်နီၤ. ဘၣ်ဃးဝဲဒၣ်ယၤဒီးလၢမိၤဆိတဂၤခံဂၤန့ၣ်လီၤ. အဃိန့ၣ်န့ၣ် နမ့ၢ်က့ၤဒီးက့ၤ, က့ၤက့ၤလၢနကၢ်ဒူကၢ်တဝီန့ၣ်န့ၣ်, နကမၤနသွၣ်ခိၣ်လၢနဖိနမါကပၤမ့ၢ်ဧါက့ၤ, အဝဲတဘၣ်ဃူဘၣ်ဃးဒီးနၤဘၣ်. ပကဘၣ်က့ၤယၤန့ၣ်နသွၣ်နကၠိၣ်တအိၣ်ဘၣ်. လၢဖုသူဘီၤန့ၣ်မ့ၢ်နီၤ ထံမုၢ်ထံပျီၢ်န့ၣ်, ဖုသူဘီၤန့ၣ် နံၤထီၣ်ဝဲဒၣ်ဟဲဟဲဟဲ သ့ဝဲလဲၣ် သ့ဝဲလဲၣ်. ပှၤသၢဂၤမ့ၢ်ယဖိယလံၤ ဖိဒိၣ်ကၢ်လံလီၤ. နမ့ၢ်အဲၣ်ဒိးစ့ဝဲသ့ၣ်န့ၣ် နကဘၣ်စ့ဆိလၢယၤ. ပှၤသူၣ်နၤလၢအဂ့ၤတန့ၢ် ပှၤသူၣ်နၤလၢအအၢတန့ၢ် ကဟဲသူၣ်နၤလၢအကစၢ်ဒံး. တဘျီန့ၣ်န့ၣ်န့ၣ်နီၤ ဘၣ်ဃးလၢအဝဲတဂၤန့ၣ်မ့ၢ်နီၤ ဖုသးပှၢ်ကပီၤပှၤဝါဝါဂၤန့ၣ်, ဝံၤတဲဒၣ်ဒီးဖုသူဘီၤန့ၣ် တပျၢ်ဝဲန့ၣ် အမဲာ်အက့ၢ်အဂီၤန့ၣ်နီၤ ထီၣ်က့ၤဒ်သိးလၢတၢ်ဝံတၢ်နါနီၤ, ခိၣ်လံာ်နၢ်ကျါ မဲာ်ချံဝါ မဲာ်လီၤစဲၤခီလီၤစဲၤနီၤ. မ့မ့ၢ်ယၤန့ၣ်ဒုး ပကဘၣ်စၢ်စုဆါခီလီၤသုနီၤ မၤတဘၣ်ဒီးက့ဘၣ် တဲနၤတဝံၤလံ နတက့ၤဘၣ်. အဝဲတမ့ၢ်နတၢ်လိာ်ကွဲဘၣ် မ့ၢ်ယၤဒီး အဝဲဒၣ်ယဖးကွံာ်လ့ ဒီးနဖိဒိၣ်သၢဂၤန့ၣ် အတၢ်ဖံးတၢ်မၤတၢ်ဒုးတၢ်ယၤမ့ၢ်နီၤ. အဃိန့ၣ်န့ၣ်နီၤ နမိၤဆိယၤမိၤဆိလီၤ တဲလိာ်သးမ့ၢ်တန့ၢ်ဘၣ်ဒုးဒီးတလိၣ်ဘၣ်. တဘျီန့ၣ် ဖုသူဘီၤကွၢ်ဝဲန့ၣ်နီၤ က့ၤစံၣ်လီၤက့ၤလၢအပှၢ်ပူၤဝဲန့ၣ်မ့ၢ်နီၤ, ဘၣ်လၢဖုသးပှၢ်တဂၤန့ၣ် က့ၤလီၤက့ၤလၢအဘီၣ်သိၣ်ဖးကွံာ်လ့အိၣ်န့ၣ် လီၤမၢ်ဝဲဒၣ်ဖဲန့ၣ်လီၤ. မုၢ်ဟါလီၤကယီကယီ ဖုသူဘီၤနီၣ်လီၤက့ၤသးနီၤ ပှၤကံကံယီယီန့ၣ်, ဖျီ တၢ်ကဲထီၣ်သးန့ၣ်လီၤဖါတံၢ်, ဖုသူဘီၤ, ပှၤဖုသူဘီၤန့ၣ် ဆ့ၣ်နီၤမိၢ်တၢ်တပျၢ်နၤဧၢ, အီထီၣ်က့ၤဝဲထံနီၤလီၤ, တဲဘၣ်က့ၤဝဲဒၣ်ဘၣ်ဃးလၢ တၢ်လၢအထံၣ်ဝဲဖဲအသးမ့ၢ်နီၢ်သးဆၢကတီၢ်န့ၣ်မ့ၢ်နီၤ, ကဲဝဲဒုးပှၤတဂၤဒုးပှၤဖးဆူၣ်ညါ အဝဲသ့ၣ်လဲၤလီၤကဒီးဝဲနီၤ မၤသးဒ်သိးလၢမုၢ်ဒုးဘၣ်ထီၣ်လံ တညါန့ၣ်, အဝဲသ့ၣ်နုာ်လီၤက့ၤဝဲလၢပှၢ်တဘ့ၣ်န့ၣ်နီၤ တဘူးတယံာ်ဖဲအခိၣ်ကထီၣ်ဝဲန့ၣ်လီၤ. ဒ်သိးမိၤဆိသ့ၣ်တဖၣ်ဘၣ်ဃးလၢဖးဒူမ့ၢ်ဂ့ၤနီၤ, ဖးလၢဖီမ့ၢ်ဂ့ၤဒီး အဝဲဒၣ်ကွၢ်ဃုာ်သ့ၣ်ခံဝၣ်တီၤ, ဒ်သိးကထီၣ်မံအိၣ်ဘှံးထီၣ်မံအိၣ်သးဂ့ၤဝဲန့ၣ်မ့ၢ်နီၤ. ဖဲန့ၣ်တဘျီန့ၣ်န့ၣ်နီၤ ဖုပိာ်သူန့ၣ် တဲန့ၢ်ဝဲဒၣ်ဘၣ်ဃးလၢဖးဒူန့ၣ် ဒီးဖိဒိၣ်ပလီၢ် ဒီးဖီအီၣ်ဘၣ်မ့ၤ ဖီအီၣ်ဘၣ်ထံဒံးဒီး မုၢ်ဘၣ်နံၤဝဲဖဲဖဲအံၤနီၤ ဟါဟါတၢ်ခါ, ထံၣ်ညါဒုးတုၤထီၣ်လံနီၤ, ဒီးသုကွၢ်သ့ၣ်ကွၢ်ဝၣ်ယီၤခိၣ်ယီၤခီၣ်တၢ်လီၤ. တၢ်လီၢ်တၢ်ကျဲတအိၣ်ဒီဒူၣ်ဒီး ပမံအီၤဖဲလ့ခီၣ်ထံးဖဲတၢ်ဂ့ၢ်ကီဝဲလဲၣ်. ပှၤဖးဒိၣ်ဖါတံၢ်မၤတဘူၣ်ဘၣ်. ပှၤမိၤဆိလုၢ်လၢ်ဒီးပှၤသိၣ်လိပှၤလၢ ပဘၣ်မံလၢသ့ၣ်ခံနီၤ. မ့မ့ၢ်လၢနဖုဟးမိၤဆိဒုး သ့ၣ်ခံဒုးမံဒုးဘၣ်ဒီးဒီတနံၣ်ဘၣ်န့ၣ် ဟးမိၤဆိန့ၣ်လၢအဘျီလၢ 20 30 န့ၣ် ကမံတဘျီတခွဲးယါန့ၣ်လီၤနီၤ. တမံကြီဘၣ် နဖုအံၤန့ၣ် ဝံၣ်နဒၣ်အံၤဒုးမံလၢသ့ၣ်ခီၣ်ထံးဒုး တၢ်အိၣ်သးဘၣ်ဂ့ၤဧါ. ဒီးပအိၣ်ပှဲၤအံၤညါဒီး တၢ်အိၣ်သးမ့ၢ်တဂ့ၤဒံးလီၤဒုးဒီး မၤဘၣ်ဝဲလၢဖိဒိၣ်နီၤ. တဘျီလီၤန့ၣ်န့ၣ် မိၤဆိဘၣ်လၢ ဖးလၢၢ်ဖီန့ၣ်န့ၣ်နီၤ ကနၣ်ဝဲဒၣ်ဖးဒူအကလုၢ်ဒီးဖုသးပှၢ်အကလုၢ်ပျၢ်လီၤန့ၣ်, မ့မ့ၢ်ယၤဒီးဖုသးပှၢ်ဒီးတၢ်လဲၤခီဖျိဒီးအါက့ၤ. အဃိန့ၣ်ဒုးဒီးပကမၤက့ၤဖဲသ့ၣ်ခီၣ်ထံးလီၤ. ပအိၣ်လီၤဝဲဒီးမ့ၣ်အူတပူၤဖိနီၤ ယီၤဝဲဒၣ်ဘၣ်လၢသ့ၣ်ဝၣ်ကျီၤ ဒီးအပျဲၢ်တဂၤန့ၣ်သ့ၣ်ဒီးဂ့ၤလီၤ ဂ့ၤအီၣ်ဂ့ၤအီက့ၤဝဲဒၣ်. မ့တမ့ၢ်မ့ၢ်ထီၣ်မံလၢသ့ၣ်ခံအီၤဒီးတအီၣ်ဘၣ်လၢၤတၢ်ဘၣ်မ့ၢ်နီၤ တၢ်တနၤန့ၣ် တၢ်ထဲဂဲၤဂဲၤက့ၤဒီးဖု ပိာ်သူအတၢ်ဂ့ၢ်ကဲထီၣ်သးမုၢ်ကသးပ့ၤနီၣ်သးကိးဘိက့ၣ်တကွဲးနၤပှၤမုၢ်ဘၣ်န့ၣ်အီၤက့နီၤ. ဖဲန့ၣ်တဘျီန့ၣ် တုၤလၢဂ့ၤအီၣ်ဂ့ၤအီဝံၤဒီး အီၣ်တကိးဝဲမ့ၤဖဲမုၢ်နၤခီဝဲဒၣ်မ့ၣ်အူပူၤကပၤန့ၣ် ပှၤတဲဒၣ်အီၣ်တကိးတဲတကိးပိၢ်တကိးနၤဧၢ ဒီးမိၢ်ဂ့ၤတိၢ်တၢ်တိၢ်န့ၣ်ဝံၣ်ဒီးက့နီၤ ဒီးတၢ်ဒုၣ်ဒီးတၢ်ပျိၢ်န့ၣ် ဖဲအီၣ်ဝဲမ့ၤဝံၤဝံၤတဝံၤအဆၢကတီၢ်န့ၣ် မ့မ့ၢ်လၢဖုပိာ်သူန့ၣ်အီၣ်မ့ၤဝံၤလံ ဒီးဘျၣ်အူမီၤကျိဃဲဃဲ လၢသ့ၣ်ခံန့ၣ် တၢ်လီၤတဲာ်သီၣ်ဝဲတခါနၤဧၢ, သီၣ်မးဖျိဖျါဖျါဖျိဖျါဖျါဖျါ ပှၤမၤသးဒ်သိးလၢတၢ်ဖိတၢ်လံၤဝဲခးဘၣ်ဒိအီၤလီၤတဲာ်ယါန့ၣ်မ့ၢ်နီၤ. ဖုပိာ်သူန့ၣ်ကနၣ်ကဆဲးထီၣ်နၢ်နၤဧၢ, တဘျီန့ၣ်ကလၢထီၣ်ဝဲကျိ မၤချ့ထီၣ်စဲးဖိသ့ၣ်လံသ့ၣ်ဧၢ, အီၣ်မ့ၤဒီးအီၣ်ကီကီတ့ကီကီတဂ့ၤနီၤ, တၢ်အံၤဒုးတၢ်အိၣ်သးတဂ့ၤလၢၤဘၣ်. အဝဲသ့ၣ်ပာ်က့ၤမ့ၤပာ်က့ၤထံကၠီ, အီၣ်ဘျဲအဘျဲယၤတဘၣ်ဘၣ်. ဖီထီၣ်ဝဲကျိန့ၣ် ဂၤခိၣ်ဂၤခိၣ်န့ၣ် တပျၢ်ဘိန့ၣ် မၤကဒီးလံနၤဧၢ, သီၣ်လၢသ့ၣ်ခံန့ၣ် ဖျီဖျီဖျါဖျါဖျီဖျီဖျါ လီၤတဲာ်လၢသ့ၣ်ခီၣ်ထံးန့ၣ် ပအိၣ်တၢ်မနုၤလဲၣ် ယၤတဘၣ်ဘၣ်နီၤ, သီၣ်ဒုးတမ့ၢ်သဒိၣ်ယဘၣ်ဆံးယဲၢ်ဘၣ်နီၤ. ကမ့မ့ၢ်ကမ့ၢ်ယၤသိးလၢ ပကတဲတမးလၢတၢ်အုးတၢ်သီၣ်တၢ်မနုၤဧါနီၤ, အလီၤတဲာ်ဝဲသီၣ်န့ၣ်မ့ၢ်နီၤ. တပျၢ်ဘိလီၤန့ၣ် သီၣ်ယါန့ၣ် မၤသးသ့ၣ်တခိၣ်တခိၣ်န့ၣ်န့ၣ်နီၤ လီၤတဲာ်ဝဲတခိၣ်တခိၣ် တခိၣ်ဝဲတခိၣ်နၤဧၢ, တ တကၠိၢ်ဘိလီၤန့ၣ်န့ၣ် မဲာ်ချံန့ၣ်ဝး ဂီၤဝါပာ် ကပြုၢ်ပာ် ဟဲစံၣ်တဖိဖဲဖဲ ဖုပိာ်သူသ့ၣ်ဖးဒိၣ်သ့ၣ်အိၣ်န့ၣ် ဝးကဝီၤဝဲသ့ၣ်န့ၣ် တဘျီန့ၣ်န့ၣ်နီၤ ပှၤကိးပသူလ့ၣ်ပျ့ၤစွါ စွါပသီၣ်တသီၣ်ဂုၤသီၣ်န့ၣ်တဲဝဲ ဟဲစံၣ်လံ ခိၣ်န့ၣ်တိၤလိၤလီၤဝဲဖဲအဝဲသ့ၣ်အိၣ်တဂီၢ်န့ၣ် တဘျီန့ၣ် ဖုပိာ်သူဒုးမၤက့ၤဒ်လဲၣ် တဘျီန့ၣ်န့ၣ် ဘၣ်ကျိခိၣ်န့ၣ်နီၤ ဘၣ်ဘၣ်ဖဲတၢ်တဂီၢ်န့ၣ် စံၣ်န့ၣ်မ့ၢ်နီၤ တၢ်ယူၤလဲၤလဲၤလီၤ တၢ်ယူၤတၢ်ပျဲၤ တဒုဒိၣ်တဒုထီ ဃ့မဒ့ဃ့မဒ့မ့ၢ်နီၤ တဘျီန့ၣ် ဖုပိာ်သူကျိပိာ်လံ ဖးဒိၣ်ဒီးပိာ်တၢ်တဲလၢ ဘၣ်ဃးလၢဖးလၢဖီမ့ၢ်အပျဲၢ်ဖိတဂၤန့ၣ် ပိာ်အပျဲၢ်ဖိဂၤန့ၣ် မၤသးဒ်သိးလၢပျံၤတၢ်ဒုးပျံၤတၢ်က့ၤ အဃိန့ၣ် မၤဝဲလၢပှၤကဆိးတၢ်တဲတၢ်ပိၢ်န့ၣ် ခါလံ တထံၣ်ညါန့ၣ်န့ၣ် မၤသးဒ်သိးလၢတၢ်တဲတၢ်လၢအဒုဒီးအါယဲၢ်ယဲၢ်န့ၣ်ဒီး တ့ၢ်လီၤကျိသ့ၣ်ဒီးတဘၣ်လီၢ်ဘၣ်စးလၢခဲလၢာ်ယဲၢ်ဘၣ်နီၤ တ့ၢ်လီၤဝဲနၤတ့ၢ်လီၤယၤခး ယၤခးနၤတ့ၢ်လီၤ တဘျီန့ၣ်ဒုးပှၤတၢ်တစဲးန့ၣ် မ့ၢ်ဘၣ်ဘၣ်ဃးလၢဖုပိာ်သူအကျိန့ၣ်မ့ၢ်နီၤ တထံၣ်ဃီတထံၣ်ဃီန့ၣ်န့ၣ်နီၤ လီၤဃံၤဆဲးထူခံခီၣ်တဲာ်တဲာ်လီၤ မ့ၢ်ဘၣ်ဃးလၢမိၤဆိဖးဒိၣ်ကျိန့ၣ် တထံၣ်ဃီလီၤ မ့ၢ်ဘၣ်လၢဖးလၢဖီဒီးဖိဒိၣ်ဝဲတဂၤကျိဒုး မၤသးဒ်သိးလၢဟူးကဲဒံးကယီကယီ စံၣ်တမှံစံၣ်ကၠီကျီဟဲတုၤဒံးလၢမ့ၣ်အူဘူၣ်ခီၣ်ထံးမ့ၢ်နီၤ တၢ်မ့ၢ်အဝဲသ့ၣ်အီၤဒုးဒီးခးတံၢ်ဒီးဝဲတသီတထံၣ်ယါန့ၣ် ပှၢ်တဘျီန့ၣ်ဆဲးထူလံနီၤ ဖုပိာ်သူကွၢ်ဝဲလၢတၢ်အိၣ်သးအံၤန့ၣ်နီၤ တၢ်တဆၢဒီးခးဒီးခးတရုနီၤ ထိၣ်လီၤတဲာ်သးလၢသ့ၣ်ခံဝၣ်ခံတရုဒီး ဘၣ်ဒီးတၢ်အိၣ်သးတဂ့ၤဘၣ်နၤဧၢ ဖုပိာ်သူန့ၣ်မၤဒ်လဲၣ်န့ၣ်နီၤ ပှၤမၤထီၣ်ဝဲမ့ၣ်အူခံန့ၣ် မၤထီၣ်ဝဲမ့ၣ်အူခံအတၢ်သ့တၢ်ဘၣ်ဖဲ တၢ်လၢ်လၢအိၣ်ဒီးအီၤန့ၣ်မ့ၢ်နီၤ ဂဲၤကဒံဂဲၤကဒါ ဂဲၤကဒံဂဲၤကဒါ မ့ၣ်အူတဆၢန့ၣ် တကျီတကျီန့ၣ်နီၤ ပတဲတမံၤလၢမ့ၣ်အူခံ မ့ၣ်အူပှၤဆိမိၣ်အူသ့ၣ်ဒ့ဆၢန့ၣ် ကဲကဟီထီၣ်ဝဲန့ၣ်နီၤ မၤသးကလံၤအူထီၣ်အူလီၤ ကလံၤဆှၢယါန့ၣ်မ့ၢ်နီၤ ကဲထီၣ်ဝဲအဟူးဝါ အဟူးဝါ အဟူးဝါ ပှၤကဲဒိၣ်ထီၣ်ဒီးဒိၣ်ထီၣ် ဒိၣ်ထီၣ်ဒိၣ်ထီၣ် ပှၤတဆိထီထီၣ်အခံနီတဂၤဘၣ်နီၤ တဲဒၣ်ပှၢ်န့ၣ် ကဲဒီးကဲ ကဲဒီးကဲတဘျီန့ၣ် ပှၤမၤသးတၢ်ယူၤတဂီၢ်နာ်က့ တၢ်ကပြုၢ်ကပြီၤဒိၣ်လီၤန့ၣ် ကၠီထံထီၣ်သးနၤဧၢနီၤ ဝၣ်ဝါခိၣ်ဝါနၢ်နၤဧၢ ဟဲစံၣ်ဒူဒူတဘူၣ်လၢၤဘၣ်နၤဧၢ ပျံၤဒီးမ့ၣ်အူက့နီၤ တဘျီညါန့ၣ် ဖုပိာ်သူမၤယါလဲၣ်န့ၣ်နီၤ ကလံၤတဆၢန့ၣ် ကၠီဝဲဒၣ်မ့ၣ်အူဆၢန့ၣ်အလၣ်န့ၣ်မ့ၢ်နီၤ ပှၤဟးပဲဝ့ၤပဲဝီၤ ကဲဝ့ၤကဲဝီၤနၤဧၢ ပှၤတဘ့ၣ်န့ၣ် ဘၣ်တဲဒုးအူထီၣ်ဝဲန့ၣ် တဘျီန့ၣ် ဖုပိာ်သူဖးဒိၣ်အမတၤကၢထီၣ်ခံကၠီထီၣ်ဒီးကျိဒီးဝၣ်ဒီး သ့ၣ်ဝဲလဲၣ်ဒီးထၢၣ်ဒီးမီၤန့ၣ် ထိလီၤအခိၣ်န့ၣ် တၢ်ယူၤတဂီၢ်နၤမ့ၢ်လၢက့ၤဖဲလဲၣ် က့ၤက့ၤဖဲလဲၣ် မ့မ့ၢ်အူအီၣ်သံယၤယၤတဘၣ်ဘၣ်နီၤ တဘျီန့ၣ် နၤဖျိးယၤဖျိးလီၤနီၤ ပှၤအဝဲသ့ၣ်သုတလၢထီၣ်က့ၤသးထီၣ်လၢလ့ၣ်ကစီၤခိၣ်တစဲးနၤဧၢ ဟံးန့ၢ်တၢ်လီၢ်လၢဘၣ်ထီၣ်တစဲးတဲဒၣ်ပှၢ်န့ၣ် တဘျီညါန့ၣ် ပိာ်သူတဲကဲပမ့ၢ်ခးကျိန့ၣ် ပၢလီၤလူၢ်ချံမ့တမ့ၢ်တရံးဖိန့ၣ်မ့ၢ် မ့ၢ်အါဘျါအ့ၣ်ပှၤတၢ်သ့ၣ်သူက့ၤလၢသးတၢ်တခါအံၤန့ၣ် ပှၤသုတၢ်တဆၢန့ၣ် မၤသးသိးလၢမိၤဆိဖးဒိၣ်ဖိဒိၣ်တၢ်ဒုး ဖိဒိၣ်မိၤဆိဖးဒိၣ်ဒုး မၤသးသိးကိညၢ်ကဲ လၢသုခံဂၤဘျါအ့ၣ်ဆၢတၢ် ပှၤခးအီၣ်လီၤထိၣ်က့ၤဆီမံၤလီၤ သုကလၢဖူတၢ်အံၤန့ၣ် တဘျီန့ၣ်န့ၣ်နီၤ ဘၣ်ဃးလၢမိၤဆိဖးလၢၢ်ဖီဒီးအပျဲၢ်တဂၤန့ၣ်န့ၣ်နီၤ ဟံးက့ၤဝဲဖုပိာ်သူအဘျါအ့ၣ်ပှၤတၢ်နၤဧၢ တဘျီန့ၣ်ဘၣ်လၢတၢ်ယူၤတဂီၢ်န့ၣ်နီၤ ပှၤကလုၢ်လီၤကယၤ လီၤကယၤ လီၤကယၤဒီးလီၤမၢ်ထီၣ်နၤဧၢ, အဝဲသ့ၣ်ဆ့ၣ်နီၤကနၣ်တၢ်ဖဲန့ၣ်တပျၢ်ဖိ ဖဲလ့ကတီၢ်ထံးလ့ကိပူၤန့ၣ် ဖဲတဘူၣ်တယံၤန့ၣ်နီၤ ဖဲအဝဲသ့ၣ်မံမနၤကအလီၢ်န့ၣ်မ့ၢ်နီၤ မ့ၣ်အူလီၤကယၤကယီကယီ, ဘီၣ်သိၣ်ကညီၤထီၣ်ဝဲဖဲန့ၣ်တဒု တဲဒၣ်ပူၤန့ၣ် ကညီၤထီၣ်န့ၣ်မၤသးဒ်သိးသူၣ်တမံသးတမံ သိၣ်အံၤန့ၣ်သးအံၤန့ၣ်နီၤ, ကညီၤထီၣ်ဝဲကြူးကြၢး ကြူးကြၢးတဘျီဘျီန့ၣ်န့ၣ် လီၤမၢ်က့ၤဝဲဒၣ်ဖဲန့ၣ်လီၤနီၤ. ပှၤတဘျီန့ၣ် တၢ်တဲဒၣ်လၢဖုပိာ်သူဒီးအဖိအလံၤတဂီၢ်န့ၣ် အိၣ်ဝဲတပျၢ် တၢ်တလီၤတိၢ်တလီၤဆီလၢၤက့ဘၣ် တဘျီညါန့ၣ်န့ၣ်န့ၣ်နီၤ ဘၣ်ဃးလၢဖုပိာ်သူန့ၣ်နီၤ တဲထီၣ်ဝဲဒ်လဲၣ်န့ၣ်, ကဲဖိဒိၣ်ဖးဒိၣ်ဧၢနီၤ, နၤဒီးဘၣ်ဃးလၢနခွါဖးလၢၢ်ဖီအံၤန့ၣ် နသုအိၣ်ခိးဆိတၢ်တပျၢ်, ကွၢ်လၢဂီၤမးန့ၣ်န့ၣ်နီၤ, သုမ့ၢ်မၤသးမံအစ့ၣ်ဒိၣ်လီၤန့ၣ် ကိးလီၤကတၢၢ်ဖု, မၤသးဒ်သိးဖုကဂဲၤထီၣ်ခိးက့ၤတၢ်တပျၢ်နီၤ ဒီးဖိဒိၣ်ခွါတဂၤဒီးမ့ၢ်ဂဲၤထီၣ်ဒီး လံၤဖိတဂၤဒီးမ့ၢ်ဂဲၤထီၣ်ဒီးဖုဒီးဂဲၤထီၣ်, ဂဲၤထီၣ်မ့ၢ်တကဲနၤတၢ်ဂ့ၢ်ကီဒိၣ်ဘၣ်နီၤ ဖဲန့ၣ်ဖုပိာ်သူန့ၣ် ထိလီၤခိၣ်ဒီးမံလီၤ. ဖိဒိၣ်ခွါတဂၤနာ်က့ဒီးမံန့ၢ်န့ၢ်တန့ၢ်န့ၢ်ဒီးမံဝဲက့နီၤ ဘၣ်ပျံၤဘၣ်ဖုးယဲနီၤတဘျီအံၤ ဘၣ်ဃးလၢဖးဒိၣ်န့ၣ်နီၤ ဒီးဖးလၢၢ်ဖီန့ၣ် ကနၣ်ထံၣ်တၢ်နီၤ တဲတကိးတၢ်ဖဲသီၣ်ဒိၣ်ဒိၣ်တီၤဒိၣ်ဒိၣ်ဆံးဆံးတဆံးဆံးယါန့ၣ်မ့ၢ်နီၤ ကနၣ်ထံ ကနၣ်ထံ ကနၣ်ထံတၢ်နီၤ တဲဒၣ်ပိၢ်န့ၣ် ဖးဒိၣ်န့ၣ် မဲာ်လဲၤကျံဘၣ်လၢလ့ခီၣ်ထံးနီၤ ဖဲမနၤကကမံဝဲအလီၢ်တဘိတယံၤန့ၣ်န့ၣ် မၤသီၣ်ပှၤစံၣ်တဂၤနၤဧၢ ခိၣ်ဖိရူနၢ်ဖုကါနီၤ စံၣ်ကူရူကူရူအိၣ်မၤဃဲပဲနီၤ, မၤသးဒီးလါကပီၤပူၤစဲးပူၤစဲးအံၤဒီးကပီၤတဒိၣ်ဘၣ်နာ်က့န့ၣ်, စံၣ်ဝဲစဲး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 ယၤန့ၣ်မ့ၢ်နီၤ, တကူတကးဘၣ်, တဲဒၣ်ဖိန့ၣ် တၢ်မ့ၢ်ခိၣ်သူခိၣ်လၢ်လီၤဖးထီဆူၣ်ဒီးဒံးဒီးအိၣ်က့ၤ တဘျီန့ၣ်ဖါဒူန့ၣ်နီၤ ကွဲးတံၢ်ဝဲဘၣ်လၢဖါလၢၢ်ဖီန့ၣ်, တမ့ၢ်ဘၣ်, နကွၢ်လီၤကွၢ်လၢန့ၣ် တၢ်စံၣ်တခါမ့ၢ်ဧါ, မ့ၢ်မဲာ်ဝၢ်ဒ်ဒုးဝဲမဲာ်ကဲး ဒ်ဒုးကွၢ်ဝဲတပျၢ်တၢ်တလီၤတိၢ်လီၤဆီလၢၤဘၣ်. အိၣ်တပျၢ်လီၤန့ၣ် မၤသးဝၣ်န့ၣ်မ့ၢ်နီၤ, ဝၣ်ဒ်သိးပကတဲဝၣ်ကလီၤဝၣ်ဃ့ယၤတဘၣ်ဘၣ်, သီၣ်ပိၢ်ထီၣ်မးဖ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 း တဘျီန့ၣ်န့ၣ် နၤဂၢၤထီၣ်ယၤဂၢၤထီၣ်လၢာ်ကၠီယၤ, ဖုပိာ်သူအဖိဒိၣ်ခွါမတၤ ဟ့ၣ် ဒီးတၢ်မနုၤသီၣ်လဲၣ်, ဝၣ်ပိၢ်ဝဲနၢ်ဝၣ်လီၤမတၤ, တကးဒံးဘၣ်န့ၣ် တၢ်ခုၣ်ကယီကယီယဲနီၤ ကစၢၢ်ကလိကျါန့ၣ်န့ၣ်, အဃိန့ၣ်န့ၣ် ဝၣ်ပိၢ်လီၤ ဝၣ်သီၣ်လီၤ တဘၣ်နီတမံၤဘၣ်. တပျၢ်လီၤန့ၣ် တဲတၢ်ပိၢ်န့ၣ်န့ၣ် အဝဲသ့ၣ်သၢဂၤလွံၢ်ဂၤန့ၣ် မံတန့ၢ်လၢၤဘၣ်နၤဧၢ, အိၣ်တကိးတဲတကိးတၢ်တပျၢ်နၤဧၢ, ဖုပိာ်သူတဲဒၣ် ဘၣ်ဒီးတၢ်လဲၤတၢ်က့ၤအံၤန့ၣ်နီၤ မ့ၢ်ကအိၣ်ဒံးစံယံာ်စံမီၢ်ယၤတဘၣ်ဘၣ်. တဲတကိးတၢ်ကန့ၣ်န့ၣ်, တၢ်မ့ၢ်ပဟးလွံၢ်ဂၤန့ၣ် ပကဘၣ်သူၣ်တီသးတီဒီးဃူဖိးလီၤ. မ့ၢ်ဒ်လဲၣ်ဒ်လဲၣ်ဂ့ၤဒုး, ပဒုၣ်ပဒါဒုးမ့ၢ်ဒၣ်လၢဘီၣ်သိၣ်ဝံနါခံဒုလီၤ. ပကဲဒၣ်ပှၤကူပှၤကညီ ပတဘၣ်ခးကမူၤခးကမၣ်လိာ်သးဘၣ်ဟးဘိးဘိး. ဖုပိာ်သူမးလီၤ ပိာ်ထွဲဒၣ်တမံၤကဲ တမံၤကဲလီၤန့ၣ် ကလံၤန့ၣ်အူထီၣ်တဘ့ၣ် တဲဒၣ်ပိၢ်န့ၣ် ကလံၤဟဲအူတဘ့ၣ်အံၤန့ၣ်နီၤ ဘၣ်ဃးလၢဝၣ်သီၣ်ဝၣ်သဲဝၣ်ပိၢ်မုၢ်ခါန့ၣ် ပိၢ်ဒိၣ်ထီၣ်ဝဲဒ်န့ၣ် ထီထီထါထါ ထီထီထါထါ တပျၢ်ဖိလီၤန့ၣ် အဝဲသ့ၣ်လွံၢ်ဂၤန့ၣ် မ့ၢ်တၢ်မံတၢ်ဂဲၤအိၣ်ဖဲလဲၣ် ယၤတဘၣ်ဘၣ်နီၤ. နၤမံယၤမံ နၤတကီယၤတကီ မဲာ်လီၤဘံၣ်ဝဲပြီပြီဒီးမံဘၣ်ဝဲသးဖဲန့ၣ်လီၤ. ဖဲမံဘၣ်ဝဲသးကိးဂၤဒဲးအဆၢကတီၢ်န့ၣ်န့ၣ် တၢ်ကဲထီၣ်သးဒ်လဲၣ်ဒ်လဲၣ်ဒုးနီၤ ယၤတဘၣ်ဘၣ်. ဘၣ်ဃးလၢဖိဒိၣ်ခွါတၢ်လံၤခွါဖဲဖါလၢၢ်ဖီပျဲၢ်တဂၤန့ၣ် မံမီၢ်ပျီၢ်သီတၢ်တမှံတပျီၤ တၢ်လဲၤခီဖျိယၤဒုးတထံၣ်ဘူးဝဲကြီယဘၣ်နီၤ ဖိသၣ်ဒီးဟးတမျးလၢညါဒီး ပှၤလဲၤတလဲၤဃုာ်ဝဲခံ ပှၤက့ၤတက့ၤပိာ်ဃုာ်ဝဲခံဂၤန့ၣ် အဝဲနီၣ်လီၤအသးတထံၣ်ဘျီန့ၣ်န့ၣ် ဖုသံဒီးပျီၢ်ဂီၤမံမီၢ်ဝဲမနုၤကတၢ်ယူၤဖဲ မုၢ်ဟါလီၤကတီၢ်ဝဲသ့ၣ်တၢ် အ့ၣ်လိာ်ဝၢ်လီၤတၢ်ဒုးတၢ်ယၤကဲထီၣ်ဖဲတၢ်ယူၤထိၣ်လီၤတဲာ်သးန့ၣ်မ့ၢ်နီၤ, နီၣ်ထီၣ်ပှဲၤသးလၢဖးဖီမုၢ်တကွၢ်မုၢ်နၤဧၢ, တဘျီန့ၣ်ဝ့ၢ်ပျံၤတၢ်နၤဧၢ တၢ်ချံၣ်ဒီးချံၣ်က့ၤ, တဘျီန့ၣ်ဖဲအမဲာ်ညါန့ၣ်န့ၣ်နီၤ တၢ်တဲဒၣ်တၢ်ဆၢထၢၣ်မၤတဒုသူယုာ်ကလးနီၤ, မဲာ်ချံအိၣ်မးဘှ့ၣ်ဝါကတၢ်, တဘျီန့ၣ်န့ၣ် တၢ်ဝၢ်ဟိအဲၣ်စုန့ၣ် နီၢ်ကစၢ်ဒၣ်ဝဲန့ၣ်န့ၣ် တဂီၤဒိၣ်ဘၣ်နာ်က့န့ၣ်နီၤ အမိၢ်ပှၢ်န့ၣ်မ့ၢ်နီၤ, မၤသးလဲၤဘူးထီၣ် ဘူးထီၣ်တၢ်သူဖးဒိၣ်တဒုန့ၣ် ကစၢ်ကွၢ်က့ၤအလီၢ်ခံန့ၣ်နီၤ ဖုပိာ်သူမ့ၢ်ဂ့ၤ မိဆိဖါဒူမ့ၢ်ဂ့ၤ ဒီးဖါတံၢ်ဖါလၢၢ်ဖီမ့ၢ်ဂ့ၤနီၤ တမျးခိၣ်န့ၣ် တဂီၤတၢ်လၢၤနီတဂၤဘၣ်နီၤ. ပှၢ်တဘျီန့ၣ် ဖိဒိၣ်ခွါန့ၣ် သူၣ်ပျံၤဒီးသးဖုဒီးကစုၣ်ဒီးကနိနီၤ, အဝဲလဲၤဃီဘူးထီၣ်တရူးဒီးတခါတခီၣ်ဘၣ်ဒီး အခီၣ်ဒ်န့ၣ်လဲၤ ခါအီၤသးဘူးထီၣ်တၢ်ဖးသူဒ်န့ၣ်တရူးန့ၣ်, တဘျီန့ၣ် အဝဲဒၣ်န့ၣ် ကိးပသူနာ်က့န့ၣ် အဖုပိာ်သူတခီန့ၣ် တနၢ်ဟူဘၣ်နီၤ. ပှၢ်တဘျီန့ၣ် မၤတဘၣ်ဘၣ် ဖိဒိၣ်ခွါန့ၣ် ဝးခိၣ်ဝးနၢ် ဝးခိၣ်ဝးနၢ် လဲၤဃီဘူးထီၣ်တရူးတဂ့ၤ, မ့ၢ်တုၤလၢတၢ်တဒုအိၣ်ဒုးတၢ်ကအီၣ်လီၤ သ့ၣ်ညါဝဲလံ. တဘျီန့ၣ် စံၣ်ဝဲန့ၣ်န့ၣ် စံၣ်ဝဲလၢပှၢ်ဒိၣ်လၢပှၢ်ယိာ်အပူၤနၤဧၢ, စံၣ်ကိးပသူ စံၣ်ကိးပသူ တၢ်ပ့ၢ်ယၢ်ဖိန့ၣ် တၢ်ဖးဒိၣ်ဒုးလၢလီၢ်ခံန့ၣ် လူၤအီၤယ့ၢ်လီၤနၤ, လူၤပျ့ၢ်အီၤဘူးကချုး ဘူးကချုး ဘူးကချုး မ့ၢ်လဲၤက့ၤတုၤက့ၤဖဲလဲၣ် ယၤတဘၣ်ဘၣ်. တၢ်ပ့ၢ်ယၢ်ဘျီန့ၣ် မုၢ်ဝါထီၣ်ဝဲကယီကယီလံ, တဲတၢ်ပိၢ်န့ၣ်န့ၣ် ဘၣ်ဃးကဒါက့ၤလၢ ဖုပိာ်သူန့ၣ်န့ၣ် နီၣ်ထီၣ်က့ၤသးလံနၤဧၢ, နီၣ်ထီၣ်က့ၤသးဆဲးကွၢ်က့ၤဝဲအဖိလံၤသ့ၣ်တဖၣ်န့ၣ် လဲၤလီၤမၢ်လၢဖိဒိၣ်ခွါတဂၤ, ကၢ်လူၤဃူဝဲဃူဝဲတဘၣ်ဘၣ်နၤဧၢ, ကွၢ်ဝဲအလီၢ်ကျဲဒီးတအိၣ်လီၤတိၢ်လီၤဆီက့ဘၣ် အကျိဝၣ်ဒီးအိၣ်တ့ၢ်က့ၤ မ့ၢ်ဆိကမိၣ်ဝဲတၢ်လဲၤဟးဃၢတပူၤပူၤဧါ ကိးဂီၤထီၣ်က့ၤဝဲဘၣ်ဃးလၢ ဖါဒူဒီးဖါဝၣ်ဖါလၢၢ်ဖီန့ၣ် တဘျီညါန့ၣ်ဘျီန့ၣ်န့ၣ်နီၤ ပှၤခံဂၤသၢဂၤန့ၣ် ဂဲၤအီၣ်က့ၤဂဲၤအီက့ၤဝဲ ဖီထီၣ်မ့ၤဖီထီၣ်ထံတကဲးတမှဲၤဒီးအီၣ်နၢ်စံၣ်အီၣ်နၢ်ကၠိဝဲယါန့ၣ် အီထံချီနိချီ ဒီးကိးကးဝဲဘၣ်လၢဖိဒိၣ်ခွါတဂၤန့ၣ်အဂ့ၢ်နၤဧၢ, ဝဲတမ့ၢ်ဘၣ်တၢ်ကဲထီၣ်သးဒ်လဲၣ် မနၤကၢဒီးဝံၢ်ထီၣ်ခိၣ်ဝံၢ်ထီၣ်မဲာ်တချုးလၢနၤမံယၤမံ မံမုာ်ပသ့ၣ်နီၤ ကလံၤဟဲတဘ့ၣ်ယၤတဘၣ်ဒီး နီၣ်ဘၣ်က့ၤဖဲကလံၤဟဲလီၤ. တဘျီညါန့ၣ်လီၤန့ၣ်န့ၣ်နီၤ အဝဲသ့ၣ်ခံဂၤသၢဂၤန့ၣ် လူၤဃူဝဲဖိဒိၣ်ခွါနၤဧၢ, လူၤဃူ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 ဒ်လဲၣ် ဃူဒ်လဲၣ်နၤ ဃူတဘၣ်လၢၤဘၣ်နီၤ, ဘၣ်ဒီးဖိဒိၣ်ခွါဝဲန့ၣ်ဒုး တၢ်မၤဝံၤမၤတဲာ်အီၤဖဲန့ၣ်လံဧါနီၤ. တဘျီန့ၣ်ဒီး ပကတဲဒ်မးလၢ ဘၣ်ဃးလၢ ဖုပိာ်သူမ့ၢ်ဂ့ၤ မိဆိဖါဒူ ဒီးအိၣ်တ့ၢ်ဒီးဖါလၢၢ်ဖီသၢဂၤန့ၣ် ဝးခိၣ်ဝးနၢ်ယၤတဘၣ်ဘၣ်နီၤ, ဖါလၢၢ်ဖီန့ၣ် မဲာ်တမုာ်ယဲဘၣ်. ဖါဒူန့ၣ် ဖီၣ်ထီၣ်ဝဲဖါလၢၢ်ဖီဖံဘၣ်ဃိန့ၣ် ဒီး ပဘၣ်ပာ်ဆူၣ်သးလီၤနီၤ, ပကဲထီၣ်ပိာ်ခွါ ပကဲထီၣ်ပှၤကညီ ပအိၣ်ဒူလဲၤခိၣ်အံၤန့ၣ်, တဘၣ်ဆိကမိၣ်ထဲ ပကမၤဒီးပကအီၣ်ဘၣ်တဂ့ၤ, ပကဘၣ်ကတီၤသးလၢ ပကဘၣ်ကွၢ်ဆၢၣ်မဲာ်ဒီး တၢ်ကီတၢ်ခဲ တဘျီဘျီပှၤလၢပအဲၣ်တဖၣ်ကဘၣ်သံန့ၣ် လီၤတံၢ်လီၤတပူၤဘၣ်. သးဝဲဒုးသးဖိလၢသးအဲၣ်ဒိၣ်သ့ၣ်တဖၣ်န့ၣ် ပိာ်သးခံဒီးအိၣ်တ့ၢ်လၢပှၢ်ပူၤတဂၤနီၤ, လၢတဝီပူၤဒီးသံ, မၤတဘၣ်ဘၣ် သးတဲတ့ၢ်နၤဝံၤလံမ့ၢ်ယါနီၤ. တဘျီန့ၣ်န့ၣ်ဒီး ဖါလၢၢ်ဖီန့ၣ်န့ၣ်နီၤ အၢယၤနီၤ ကျၢၢ်လီၤဝဲအခိၣ်ကျိး, ဒီးဂဲၤအီၣ်တ့ၤအီၣ်ဝဲဒၣ်တပျၢ်ဖိလီၤန့ၣ်နီၤ သၢဂၤန့ၣ် ထိလီၤခိၣ်လၢပှၢ်တဘ့ၣ်န့ၣ် တတီၤခၢၣ်သးလ့ဖးဒိၣ်အကျါ ဘၣ်သးဖဲထံကျိက့ၤလီၤက့ၤတၢ်တြီပူၤဖဲန့ၣ်မ့ၢ်နီၤ. အဝဲသ့ၣ်လဲၤဒီးဖဲလီၤန့ၣ် ထံကျိတအိၣ်တအိၣ်နၤ တမ့ၢ်လၢထံကျိဖးဒိၣ်ဘၣ် တဲတၢ်ပိၢ်န့ၣ်, သၢဂၤန့ၣ်လဲၤ လဲၤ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 ဝဲလီၤန့ၣ်နီၤ, ဖးဒိၣ်န့ၣ် အမဲာ်လဲၤဝါကဒီးတဘျီနၤဧၢ, ထံၣ်ကဒီးဝဲနီၤ တၢ်ပိာ်မုၣ်တဂၤဒိၣ်တၢ်ဂ့ၤမးနၤဧၢ, ကွၢ်အီၤန့ၣ်ကမှံကမှံနီၤ လၢပှၢ်ဒိၣ်ပှၢ်ယိာ်ပူၤယါန့ၣ် တဲတၢ်ပိၢ်န့ၣ်န့ၣ်, ကးမးဒီးဆ့ဖးထီတဘ့ၣ်တဲဒၣ်ဝဲ ဒီးဖးဒိၣ်န့ၣ်နီၤ ကွၢ်ဝဲဒ်လီၤန့ၣ် နီၣ်ဘၣ်ကဝဲလၢ ဖဲတဂီၤမ့ၢ်နီၤ, ဖဲတဝီသးပှၢ်တဝီပူၤန့ၣ် ထံၣ်တၢ်ပိာ်မုၣ်တဂၤအံၤနီၤ ခွံလီၤအခိၣ်ဖးထီန့ၣ်န့ၣ်, တဘျီညါန့ၣ်လီၤန့ၣ်န့ၣ်နီၤ ဖဲဖးဒိၣ်န့ၣ်နီၤ ကွၢ်ထံၣ်တၢ်ညါလီၤန့ၣ်, ဖုသးပှၢ်ပကတဲတ့ၢ်မးဘၣ်ဃးလၢ ဖုဖိသူန့ၣ် ဟၢ ဖိဒိၣ်ဒူပျီ ကွၢ်က့ၤဒီးသ့ၣ်ကပၤတဂၤဒီးအီၣ်ရီၤဒီးအီၣ်ပီၢ်ယါလဲၣ် ပတၢ်လဲၤပတၢ်က့ၤအိၣ်ဒံးနတၢ်အံၤ, ကိးနၤတဘျုးထံၣ်လံနတဟူလၢၤ ပကဘၣ်လဲၤလီၤ. အဝဲနီၣ်လီၤက့ၤသးလီၤန့ၣ် တမ့ၢ်ဘၣ် ဖါတံၢ်နကွၢ်လၢန့ၣ်န့ၣ်, ဖါတံၢ်ကွၢ်ဝဲတၢ်တအိၣ်မနီတမံၤမးဒိၣ်, တထံၣ်မတၢ်နီတမံၤဒီး နကွၢ်အီၤသ့ၣ်ထူၣ်ကပၤန့ၣ်န့ၣ်, အိၣ်မးဒီးအမဲာ်ညါဒီးသ့ၣ်ဒ့ကၢ်ဖဲန့ၣ်တဒ့ဧါ ခံဒ့ဧါ, ဒီးအခီၣ်ထံးဒီးသ့ၣ်ခိၣ်လၢၢ်တလိၣ်ခံလိၣ်ဒီးသ့ၣ်ဒ့လီၤတဲာ် အတမ့ၢ်ဘၣ်နၤ ဖဲနဆိးမ့ၢ်အူဖဲတဝီသးပှၢ်ပူၤလီၤ နၤတဝီသးပှၢ်အမါဆိက့တဝီဖျၢၣ်န့ၣ်မး, တၢ်ပိာ်မုၣ်ခွံခိၣ်တဂၤန့ၣ်မးန့ၣ်န့ၣ်, တဝီသးပှၢ်ဂဲၤထီၣ်ဆိးမ့ၢ်အူတဂီၤန့ၣ်ဒုး တထံၣ်မ့ၢ်ဖိဒိၣ်မုၣ် တၢ်ပိာ်မုၣ်နီတဂၤလီၤ နတဲဒၣ်ယၤဘၣ်ဘၣ်လဲၣ်. တဘျီန့ၣ်ဖးဒူန့ၣ် ကၠီၣ်ထံထီၣ်သးက့နီၤ ခီပညီတၢ်စးထီၣ်ဂဲၤဝဲဖးဒူနီၤ, တၢ်တဂဲၤပှၤဂုၤပှၤဂၤနီတဂၤဘၣ်နီၤ. တဘျီန့ၣ်ဖးဒူဒီး ထံၣ်မုၢ်ထံၣ်တဖျၢၣ်ဒီးသ့ၣ်ညါဘၣ် ဒံဒူမဲာ်ဒံဒူနါကွၢ်ဝဲဒီးတထံၣ်ဒီးတၢ်ပိာ်မုၣ်နီတဂၤက့ဘၣ်. သၢဂၤန့ၣ်ဆဲးလဲၤလီၤနီၤ တၢ်မ့ၢ်ဖးဒူဒုးညါဒုးအိၣ်ထီၣ်က့လံနီၤ ဖဲကြၢးဖိတၢ်ဖိသၣ်ခွါဖိထီၣ်အံၤလံ. တဘျီန့ၣ်လဲၤဝဲတၢ်ပျၢ်ဖိလီၤန့ၣ်နီၤ တၢ်ပိာ်မုၣ်တဂၤန့ၣ်ထံၣ်ကဒီးဝဲလံ ထံၣ်ဝဲတဂၤလီၤနၤ. တၢ်ဝၢ်ကၠီလၢပှၢ်ဒိၣ်ပှၢ်ယိာ်န့ၣ် ဟဲလၢအံၤကၠီ, ဟဲလၢအံၤကၠီ, နမါနဖိတအိၣ်လၢၤဘၣ်မ့ၢ်ယၤ, ဟဲလၢအံၤ ဟဲလၢအံၤ. တဘျီန့ၣ် ကလိၣ်ကတဲနၤတၢ်တမံၤနီၤ နအိၣ်တဂၤဒီးလီၤသယုၢ်လီၤသတွၤ, ပာ်မူပာ်တကိးရ့ကဒီးယၤနီၤ. ယလဲၤအိၣ်နၤလၢ တဝီလၢလာ်ဃီတဖျၢၣ်န့ၣ်တဝီလံဧါ, ယလိၣ်ဖျါသးလၢနၤတဂၤလဲၣ်. ဝ့ၢ်ဖးဒူကၠီၣ်ထံသးနီၤ, တၢ်ပိာ်မုၣ်တဂၤမ့ၢ်ပာ်မူပာ်နီၣ်မ့ၢ်မတၤလဲၣ်နီၤ. ယတမၤဖိတမၤမါလၢၤဘၣ်, ယအိၣ်တဂၤဘၣ်လံ, ယမၤဒီးယဖိယမါ ယဖိယမါသံယဘၣ်တူၢ်ဘၣ်ကီၤ. ဖုပိာ်သူဖုမၤစၢၤဖုဖျိး ဖိဒိၣ်ဖးဒိၣ်, နဲနဟူးထီၣ်နတဲတၢ်ပိၢ်တၢ်တဂၤန့ၣ်ဟါ ကွၢ်သ့ၣ်ပိၢ်သ့ၣ်ပာ်ယဲယၤယနၤတဘၣ်လဲၣ်. ဖုပိာ်သူန့ၣ်န့ၣ်နီၤ တဘျီန့ၣ် ဒီးဘၣ်ဒီးဝဲထီၣ်ပူၤနၤဧၢ, တၢ်ပံၤပံၤသူသူတမံၤယဲနီၤ မ့ၢ်ကြီဘၣ်ဖုးတၢ်မနုၤမနုၤတဲတဘၣ်ဘၣ်, မ့ၢ်တၢ်ကသံၣ်ကသီတမံၤမံၤလၢ ဒွံလီၤဝဲမဲာ်ချံ, ဒွံဝဲတၢ်ဘၣ်ဃးလၢ မိၤဆိဖါလၢၢ်ဖီမဲာ်ချံ, ကွၢ်ကၠိဝဲထံၣ်ဝဲလံနီၤ. တၢ်ပိာ်မုၣ်ဝဲလဲၣ် ခိၣ်ဆူၣ်ပာ်ထီဝဲလဲၣ်နီၤ. ဖံသးပှၢ်တဂၤ ခိၣ်လံၤနၢ်တြၢ် မဲာ်လီၤစဲးခီၣ်လီၤစဲးမဲာ်ချံဝါဃးနီၤ. တဘျီန့ၣ်န့ၣ် တၢ်မ့ၢ်အအိၣ်ဒုးတမ့ၢ်အိၣ်မုၢ်ဆါခီနၤ တမ့ၢ်သိးမုၢ်ကိၢ်လီၤလီၢ်ဘၣ် အိၣ်ဝဲလၢ သ့ၣ်ကဒုလီၢ်ဖီလာ်န့ၣ်န့ၣ် ဖုပိာ်သူထံၣ်လံတဘျီန့ၣ်နီၤ ဖုပိာ်သူထုးထီၣ်ဝဲဃဲးထုးထီၣ်ဝဲကွၢ်လၢထၢၣ်ပူၤန့ၣ်နီၤ ကွံဆဲးဝဲန့ၣ်န့ၣ် အတၢ်ကိးပသူကိးလီၤဒီးနီၤ ကိးလီၤဂာ်လၢ ထိၣ်ပတဲန့ၣ်မး ထိၣ်ဝံထိၣ်နါတကလုာ်ယဲလီၤ. တဘျီဃီန့ၣ်န့ၣ် ဖးဒူကွၢ်ဝဲန့ၣ် တၢ်ပိာ်မုၣ်ခိၣ်ဆူၣ်ပာ်ထီဒိၣ်တၢ်ဂ့ၤဝဲလဲၣ်. ဖံသးပှၢ်ခိၣ်ဆူၣ်မးလၢစ့ၣ်တဘိထွဲတဘိ အိၣ်လွံၢ်ဘိယဲၢ်ဘိဒီး မဲာ်လီၤစဲးခီၣ်လီၤစဲးဘၣ်အၢဘၣ်သီတဂၤနီၤ တဘျီညါန့ၣ်န့ၣ်ဒုး ဖးဒူဖုးမၤဆၢဖုး ဖုပိာ်သူကွံာ်ဆဲးဝဲတဘျီန့ၣ်နီၤ ဂဲၤပျုၢ်ဂဲၤစးဖဲန့ၣ်န့ၣ် တကးဒံးဘၣ်န့ၣ်န့ၣ် ခီဖျိဘၣ်ဒိဝဲဒၣ်ဒီးဖုပိာ်သူအဒီဧါ ဖုပိာ်သူအဃဲးဧါနီၤ ဂဲၤပျုၢ်ဒီးတုၤလၢဖျိးဝဲဒၣ်လၢသ့ၣ်ကဒုလာ်အချၢန့ၣ်န့ၣ်နီၤ ဘၣ်ဝဲဒၣ်ဒီးမုၢ်န့ၣ် အူအီထီၣ်ခူထီၣ်ညွံ ညွံညွံညွံန့ၣ်လီၤ. အမၤဒ်သိးအတဖီၣ်ဒီးမုၢ်ဘၣ်မ့ၢ်နီၤ တခါအံၤ တဘျီန့ၣ်န့ၣ်န့ၣ် ဖးဒူကွၢ်ဝဲန့ၣ် ခိၣ်အီခါအီနီၤ တၢ်အံၤဒုးဂဲၤသးန့ၣ်တၢ်ဟီလဲၣ်. သးဒီးသးပာ်လီၤသးလၢမိၤဆိဖးဒိၣ်ဒီဂၤ ပှၢ်တဘ့ၣ်ယီၢ်တဂၤဒီး ပှၢ်ပှၢ်တဘ့ၣ်ဒုးဖးဆူၣ်နၤ. တဘျီန့ၣ်နီၤ ခံဂၤသၢဂၤန့ၣ်န့ၣ်နီၤ အိၣ်ဝဲတပျၢ်ကွၢ်တပျၢ်လီၤန့ၣ်နီၤ တၢ်ပိာ်မုၣ်အသးပှၢ်ဝံနါတဂၤန့ၣ် သံက့ၤဝဲဒၣ်ဖဲမုၢ်ကိၢ်ကျါဖဲန့ၣ်လီၤ. အပှၤ, ကဲကဲကဲ ဖိဒိၣ်လၢၢ်ပီ, မ့ၢ်အီကၠူထံးခီၣ်ထံးကဲ လဲၤဖီၣ်ကန့ၢ်က့ၤနဖါတံၢ်အဃဲးတဘ့ၣ်န့ၣ်ဒံး, ဃဲးဝဲန့ၣ်တမ့ၢ်ဃဲးကလီကလီဘၣ်. ဝ့ၢ် နတၢ်အသံလံယၤ, ကွၢ်ဒၣ်ယၤတဘၣ်လဲၣ် ဃ့ထီၣ်မၤဒီဒုယၤအံၤ, အသံလံ. တဘျီန့ၣ်ဖါလၢၢ်ပီလဲၤ, လဲၤဘျီန့ၣ်နီၤ ပကတဲဒ်မး, ထုးထီၣ်ဝဲဒၣ်ဖုပိာ်သိဃဲးတဘ့ၣ်န့ၣ် ယူၤဝဲဒီးယူၤဝဲ, ယူၤဝဲဒီးယူၤဝဲတန့ၢ်ဘၣ်န့ၣ် တၢ်န့ၣ်ကဲဘိလၢအဃံပတဲန့ၣ်မးဟီၣ်, ကိးဘိခီၣ်ထံးယၤန့ၣ်မးနီၤ. ပှၢ်ကိးဝဲဒၣ်ဒီးဖါဒူနၤဧၢ, ဟဲယူၤတကိးဝဲခံဂၤန့ၣ်, ယူၤဒီးယူၤ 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 ယူၤယူၤယူၤဝဲန့ၣ်ဝဲ ဟဲက့ၤဃီၤဝဲန့ၣ်နၤဧၢ. ဟဲက့ၤဃီၤဝဲဖဲဖုပိာ်သိလၢအလီၢ်ခံန့ၣ် ထိၣ်အိၣ်ဖဲ သ့ၣ်မုၢ်ဂီၤတခိၣ်န့ၣ်အခံန့ၣ်မးနီၤ, တၢ်မုၢ်ပှၢ်န့ၣ်အိၣ်ဖဲဖဲလၢန့ၣ်, ထိၣ်ဝံထိၣ်နၤမ့ၢ်ကၠီဝဲဃးလီၤကတၢ်န့ၣ်ဘၣ်ဘၣ်, ယူၤထီၣ်ကိးပသူမးဒီးဖုန့ၣ်န့ၣ် အိၣ်ဘ့ၣ်လၢ 20 30 န့ၣ်, ဖါဒူဒီးဖါလၢၢ်ပီဖုမၤဆၢဖုန့ၣ်နီၤ ယူၤထီၣ်ဝဲဒီးယူၤဝဲလၢပှၢ်ဒိၣ်ပှၢ်ယိာ်လီၤ. တဘျီန့ၣ်ဖုပိာ်သူန့ၣ်နီၤ ပှၤပကဘၣ်ဆဲးလဲၤလီၤနီၤ, မၤသးဒီးတၢ်လံၤဖိတဂၤအသံဒီးသံလံဧါ, ယၤတဘၣ်ဘၣ်, ဘီၣ်သိၣ်ခံဒုအံၤဒုးဖးဆူညါ ဖိဒိၣ်ဧၢ, မ့ၢ်ကနၣ်လၢသးတၢ်လဲၤခီဖျိဒုးဆူၣ်ဒုးဆူၣ်က့ၤနီၤ, တၢ်မ့ၢ်ယီၢ်သးက့ၤလီၤ ဖါဒူန့ၣ်တဲဝဲ, တၢ်မ့ၢ်လံၣ်သးချုးမးပၢပၢတဘျီ ဖုဖါဒူဒီးတဲပျးဝဲဖုပိာ်သူဘၣ်လၢတၢ်ဂ့ၢ်တၢ်ကျိၤလံနီၤ, ဘၣ်ဃးလၢညါကလဲၤလီၤတဝီပူၤဒီး ဟဲကိးက့ၤအဘီၣ်သိၣ်ဒ်သိးပှၤဂ့ၤလိၤလိၤနီၤ, တုၤလၢတလၢထီၣ်ဖါဒူဒီး က့ၤအ့ၣ်က့ၤဝဲဒၣ်ဖါလၢၢ်ပီအပှၢ်န့ၣ်မးနီၤ. တဘျီညါန့ၣ်န့ၣ်န့ၣ် ပကတဲဒ်မးလၢ အဝဲသ့ၣ်သၢဂၤန့ၣ်လဲၤဃုဝဲဒၣ်ဘၣ်ဃးလၢဖိဒိၣ်ခွါတဂၤန့ၣ်အကျိၤန့ၣ် ဖုပိာ်သူဒီးဒီကဒံဒီကဒါအနၢ် ပလၢၢ်ကဒါခီၣ်လီၢ် ပလၢၢ်ကဒါသ့ၣ်ကပိၢ်ဝါကပၤဒီးလဲၤဝဲဘူးထီၣ်ကွ့ၢ်ကွ့ၢ်လီၤ. လဲၤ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 တဘျီန့ၣ်ဒီး တုၤဝဲဒၣ်ဖဲတၢ်လီၢ်တတီၤနၤဧၢ, မၤသးဒ်သိးဘၣ်ဒီးဘီၣ်သိၣ်အိၣ်အလီၢ်အကျဲဧါ ယၤတဘၣ်ဘၣ်, သ့ၣ်ဘျ့ၣ်ဝၣ်ဘျ့ၣ်ယဲၤ တဲဒၣ်ပိၢ်န့ၣ် မၤသးအိၣ်ဝဲပှၤဘီၣ်သိၣ်အိၣ်ကိးလီၤအလီၢ်ဖဲန့ၣ်ဧါနီၤ. ကွၢ်ထီၣ်ကွၢ်လီၤဖဲတၢ်ဃၢၤထံးတကဲးန့ၣ် ဖုမၤဆၢဖုနီၤ, ဖိဒိၣ်ခွါတဂၤန့ၣ်နီၤ ဘၣ်လၢအဖံးအညၣ်န့ၣ်န့ၣ်နီၤ လီၤမၢ်က့ၤဝဲဒၣ်န့ၣ် နကွၢ်နီၤမးတဘၣ်လၢၤဘၣ် တဲဒၣ်ပိၢ်န့ၣ်, ခိၣ်သၣ်ဃံအမတၤတဘှံးလၢၤကၠီနီၤ, တၢ်မ့ၢ်ကွၢ်နီၣ်ဘၣ်က့ၤလၢအကူအကၤတကဲးတမီၤဧါ. ဝ့ၢ်တဘျီန့ၣ် ဖုပိာ်သူဒုး ဂ့ၤဂ့ၤမးခိၣ်က့ၤလီၤ ပှၤတၢ်အံၤ တၢ်အံၤ မၤက့ၤဒ်လဲၣ်နီၤ ပှၤတၢ်တဆၢဒီး တၢ်သ့ၣ်တၢ်လၣ်မၤပှၤသ့ကဒီးလၢတၢ်မံတခါမနၤကန့ၣ် မၤတဘၣ်လၢၤဘၣ် ဖိဒိၣ်ခွါတဂၤဒုးဘၣ် ခူၣ်လီၤဘံၣ်ခူၣ်လီၤဘၢက့ၤဖဲန့ၣ်, သၢဂၤန့ၣ်န့ၣ် ခူၣ်လီၤက့ၤဝဲဖိဒိၣ်ခွါတဂၤန့ၣ် အိၣ်တ့ၢ်ကဒါအဃံဒီးဆ့ကူဆ့ကၤလၢအ့က့လၢန့ၣ်က့န့ၣ် ဘီၣ်သိၣ်ဧၢ, ဘီၣ်သိၣ်ကစၢ်, ဘီၣ်သိၣ်ကစၢ်, နကဘၣ်အတိၢ်ဒီးယၤတထံၣ်ဒီး ဘီၣ်သိၣ်ကစၢ်ဝဲလဲၣ် ပှၢ်ကစၢ်နီၤ, နကဘၣ်တိၢ်ဒီးယၤတထံၣ်ဒၣ်ဟီနီၤ ဖုပိာ်သူန့ၣ်တဲဝဲယၤန့ၣ်မ့ၢ်နီၤ. တဘျီန့ၣ်န့ၣ်နီၤ သၢဂၤန့ၣ်န့ၣ် ပတဲဒ်မးလၢ လူၤဃုတၢ်လဲၤထီၣ်ထီက့ၤလီၤတလီၤတိၢ်တလီၤဆီလီၤဘၣ်လီၤန့ၣ်, တဘျီန့ၣ်န့ၣ်နီၤ ပကတဲဒ်မးလၢ ဃုဝဲလီၢ်မံဖဲတဘူးတယံၤဒီးဖိဒိၣ်ခွါတဂၤန့ၣ်အကၠိလီၤ. ကွၢ်ဝဲတၢ်လီၢ်တၢ်ကျဲဝဲဒုးဘၣ်ဒီးဘီၣ်သိၣ်အိၣ်ဘီၣ်သိၣ်ဆူၣ်အလီၢ်ဧါ, အတဲတဘၣ်ဘၣ်နီၤ အိၣ်ဒီးလ့ဘ့ၣ်ပှၢ်သ့ၣ်ဖးဒိၣ်ဖဲန့ၣ်, သ့ၣ်ဂံၢ်ဝၣ်ကဲရၤယံမး တဲဒၣ်ပိၢ်န့ၣ် ပျံၤမုၢ်ဆှီၣ်ဘိ တဘျီန့ၣ်န့ၣ် အိၣ်ဝဲဒၣ်သၢဂၤန့ၣ်န့ၣ်နီၤ ဖဲအီၣ်မ့ၤအီထံလဲၤဟးဖှံဃၢဝံၤလီၤန့ၣ် ထီၣ်လၢသ့ၣ်ခံန့ၣ်န့ၣ်, မ့ၢ်ဘၣ်လၢဖါဒူန့ၣ်နီၤ ကွၢ်ဝဲဒၣ်နီၤ ဖုပိာ်သူဒီးဖါလၢၢ်ဖီန့ၣ် မံဆိမ့ၢ်နီၤ ကွၢ်ဝဲဒၣ်ဃဲဃဲဃဲ တၢ်တလီၤတိၢ်တလီၤဆီနီတမံၤဘၣ် ဖါဒူခိးတၢ်ဆၢကတီၢ်န့ၣ်န့ၣ်, ဖဲဖါလၢၢ်ဖီဂၢၢ်ထၢၣ်ဒီးဖါဒူန့ၣ်အနၢ်လီၤနီၤ အဝဲသ့ၣ်ခိးတၢ်လၢခဲလၢာ်မ့ၢ်နီၤ, ပှၢ်ဝဲန့ၣ်လီၤဆီထီၣ်တဘျီဃီလီၤနၤဧၢ တဲဝဲအပိၢ်န့ၣ်န့ၣ်, မုၢ်ကီၢ်ဒီးဖဲဖါဒူခိးတၢ်န့ၣ်နီၤ ဒ်သိးပှၢ်န့ဆၢၣ်ဒီး တကံၤဖိဒွဲၣ်ဖိကိးမလၢအံၤဘ့ၣ်လၢအံၤန့ၣ်ဘ့ၣ် လၢအံၤဘ့ၣ်လၢန့ၣ်ဘ့ၣ် ပှၢ်ခဲတဘျီဒ်န့ၣ်န့ၣ် ဖါဒူမံကဒါက့ၤန့ၣ်နီၤ ပှၤဖါလၢၢ်ဖီဒုတမ့ၢ်လၢပှၤလၢသ့လၢဘၣ်ယံၤဘၣ်ဒီး ပှၤတမျးယိယိလီၤမ့ၢ်နီၤ, အဝဲဂဲၤဒိၣ်ခိးတၢ်ဘျီန့ၣ် ပှၤပှၢ်ခံးဝဲဒီဘ့ၣ်န့ၣ်နီၤ ပှၤဖါဒူန့ၣ်တီၢ်လီၤခိၣ်န့ၣ် တမံတဝၢ်ဒံးဘၣ် မံဘၣ်ဒီးနၢ်န့ၣ်ပီလီၤလီၤ, ပှၤတဘ့ၣ်ဒုးကစးထီၣ်ဂ့ၤဝဲလီၤ. ဖါဒူကလၢထီၣ်ပာ်ကျိနီၤ ဖုပိာ်သူန့ၣ် ဖါဒူဃၣ်ဂီၤခိၣ်မ့ၢ်ဖုပိာ်သူအတနီၣ်သးယၤ မ့ၢ်ဝဲလဲၣ် ဖုပိာ်သူန့ၣ် ကွၢ်ဝဲဒၣ်ဘၣ်ဃးလၢ ကွၢ်ထီၣ်ဝဲဒၣ်လၢသ့ၣ်ခံလၢ ကွၢ်ထီၣ်ဝဲဒၣ်လၢဆၣ်ဖိလါဖိန့ၣ်မ့ၢ်နီၤ, မံနီၢ်ကဲဝဲလဲၣ်နီၤ, ကွၢ်တၢ်ဃဲဃဲဃဲ တဘျီန့ၣ်န့ၣ်နီၤ ဘၣ်လၢ ဖါလၢၢ်ဖီန့ၣ် ခိးတၢ်တပျၢ်လီၤန့ၣ် ဝ့ၢ် ဖိဒိၣ်ခွါဖဲ ခူၣ်လီၤဝဲဖဲမုၢ်ဆါခီဟါလီၤခီတဂၤန့ၣ်မ့ၢ်နီၤ, ဝ့ၢ်အကၠိၣ်န့ၣ်ဟဲက့ၤထီၣ်အံၤလံနီၤ တဲဒၣ်ပိၢ်န့ၣ် ဟဲက့ၤထီၣ်ဝဲပၢၢ်ယၤလၢဒုးယၤတဘၣ်ဘၣ်, လၢဟူးထီၣ်လ့ဟူးထီၣ်ဟီၣ်ခိၣ်ကမူၣ်န့ၣ် ပာ်ထီၣ်သးဒ်သိးပှၤဝါတရၢ်ယဲန့ၣ်မ့ၢ်နီၤ, ဖြူဖြါ ဖြူဖြါ ဖြူဖြါဖဲန့ၣ်နၤဧၢ. တဘျီန့ၣ်န့ၣ်နီၤ ဝ့ၢ်ဖးလၢဖီဒုးသူၣ်လီၤသပ့ၤသးလီၤသပ့ၤနီၤ ကွၢ်လီၤဝဲဒ်န့ၣ်နီၤ, ဖိဒိၣ်ဒီးကစၢ်ဧၢ ဒ်အံၤနီၤ ပိာ်သၣ်ခံဒီးအိၣ်တ့ၢ်က့ၤဖိၣ်ဃဲတဂၤအံၤဒီးနီၤ ပှၤဂုၤပှၤဂၤသံလံ. ဖးလၢဖီကွၢ်တဘျီန့ၣ် ဖိဒိၣ်ခွါန့ၣ် ကဒီးမၤဆိတဒ့နီၤ, မၤသးသိးအဖံးညၣ်ဘၣ်ဒိဘၣ်ထံးအလီၢ်ဒုးအိၣ်ဒ်သိးဝဲန့ၣ် ဒ်သိးဝဲဖဲပှၤခူၣ်လီၤဆၢကတီၢ်န့ၣ် အညၣ်လီၤကလူးလီၤကလဲ အခိၣ်သၣ်ခံဘၣ်ဒိဘၣ်ထံး ဖါတံၢ်, ဖါတံၢ်လၢဖီ, မၤစၢၤက့ၤ, ပှၤပှၤပှၤမၤစၢၤက့ၤ ကသါတန့ၢ်ဘၣ်. ဝ့ၢ်ဖးလၢဖီကွၢ်လီၤဝဲ ဖိဒိၣ်ခွါဒီဂၤဒီးနီၤ, ဟူးထီၣ်တဘျီန့ၣ် မၤကဒီးလၢမူခိၣ်တဘ့ၣ်နၤဧၢ, လီၤဝၢ်ဒံးဖြးဖြး မ့ၢ်ဘၣ်တၢ်စူၤခါတၢ်ယီၤခါယၤတဘၣ်လၢၤဘၣ်, အပှၢ်တဘ့ၣ်တမ့ၢ်ပှၢ်မုၢ်ဆ့ၣ်မုၢ်ဂီၤဘၣ်. မူခိၣ်တဖှံလီၤဝဲန့ၣ်နီၤ တဘျီဃီန့ၣ်န့ၣ် ပကတဲဒ်မးလၢ ဖိဒိၣ်ခွါတဂၤန့ၣ် စုက့ၣ်ထီၣ်ခီၣ်က့ၣ်ထီၣ်နီၤ. တဘျီန့ၣ် ဖါတံၢ်လၢဖီန့ၣ်န့ၣ်နီၤ ပှၤကွၢ်ဝဲလီၢ်ခံ ဖးဒူဒီးဖုပိာ်သူန့ၣ် ဂီၤဒီးဆ့ၣ်နီၤလံနီၤ, ဖးဒူဒီးဖုပိာ်သူကွၢ်လီၤဝဲဃဲလီၤ ဖိဒိၣ်ခွါန့ၣ်. တဘျီန့ၣ်နီၤ ဖးဒူဒီးဖုပိာ်သူန့ၣ်နီၤ ယၤတဘၣ်ဘၣ်နီၤ တၢ်ကဲထီၣ်သးဒီးဖးလၢဖီတဂၤန့ၣ်လဲၣ်, ဖးလၢဖီန့ၣ် ကွၢ်ဝဲဒၣ်ဖးဒူဒီးဖုပိာ်သူန့ၣ်နီၤ တမၤလၢကျိမၤလၢဝးဘၣ်နၤဧၢ. တဲဒၣ်ပိၢ်န့ၣ် ဖဲမုၢ်ကကွၢ်လီၤဖိဒိၣ်ခွါဝံၤန့ၣ်မ့ၢ်နီၤ, ဖဲဖိဒိၣ်ခွါကွၢ်ထီၣ်မၤစၢၤက့ၤ မၤစၢၤက့ၤန့ၣ် ဖးလၢဖီန့ၣ်န့ၣ်နီၤ ထီၣ်အုးထီၣ်ဝဲအစုနီၤ, အစုမ့ၢ်န့ၣ်ထီထီၣ်, တဲဒၣ်ပိၢ်န့ၣ်ဒီးအဆူၣ်န့ၣ်ထီၣ်ထီၣ်ဝဲ, ဖီဝဲဒၣ်ဘၣ်လၢဖးဒူနၤဧၢ, ဖီထုးအ့ၣ်ဝဲန့ၣ်န့ၣ် ပှၤဖးဒူတြီဒီးစုန့ၣ် အ့ၣ်ဝဲဒၣ်ဘၣ်လၢဖးဒူအစုန့ၣ်နီၤ, ပှၤအ့ၣ်ပသ့တၢ်ပှၤကညီသးပှၢ်ဒီဂၤအ့ၣ်နၤတမၤပ့ၢ်ဝဲလံနီၤ, အ့ၣ်ထးဝဲဖးဒူစုန့ၣ်. တဘျီန့ၣ် ဖုပိာ်သူဒုးကိးခွဲးအတံၢ်ဝဲဖးလၢဖီနၤဧၢ. ဖးဒူန့ၣ်ဖီထီၣ်ဝဲကျိ ဖုပိာ်သူတဲမၤတဂ့ၤ ဖးဒူဧၢ, နမ့ၢ်မၤဒုးဖးလၢဖီသံလီၤ. အဝဲဒုးသးဖိဒိၣ်တဂၤ အိၣ်ဒီးဖိဒီးမါယ့ၣ် ဒ်ဆံးဖိဆံးယ့ၣ် ဒ်ဆံးဖိပြံယ့ၣ်. တဘျီန့ၣ် ဖးဒူဒီးပာ်လီၤက့ၤဝဲန့ၣ်, ဖုပိာ်သူန့ၣ် မၤဒ်လဲၣ်န့ၣ် စံၣ်ကဒံစံၣ်ကဒါဖီတံၢ်ကဲတံၢ်ဝဲဒၣ်ဖးပိာ် ဖးလၢဖီကိးလီၤမ့ၢ်နီၤ. ကဲ မၤလၢသးထၢၣ်ပူၤန့ၣ် ထုးထီၣ်ဝဲန့ၣ် ထၢၣ်ပူၤမီၤပူၤအိၣ်ဒီးလၢၢ်ဖိလ့ဖိန့ၣ် ဖိသူန့ၢ်ထီၣ်ဝဲလၢာ်လီၤန့ၣ်နီၤ ကျီလီၤဝဲဖးလၢဖီအခိၣ်န့ၣ်နီၤ ဒွံးဝဲမဲာ်ချံနါဒ့ဒုးနၢဝဲလၢၢ်ဘၣ် ဒုးနၢဝဲ အတၢ်သ့ၣ်အတၢ်ဘၣ်ယၤနီၢ်ကသံၣ်ကသီဧါ. တစိၢ်ဖးလၢဖီန့ၣ် မဲာ်ဘှဲၣ်နၤဧၢနီၤ, မဲာ်ဘှဲၣ်ထးခိၣ်ထံ ထးခိၣ်ထံလဲၣ်အဘီလီၤဝဲဒၣ်နီၤ, လီၤဝဲထဲ တၢ်ဆူၣ်တၢ်ဒံးနၤဧၢနီၤ, တၢ်ဆူၣ်တၢ်ဒံးဒီးထိၣ်အမတၤဒုးယၤတဘၣ်ဘၣ်. တဘျီဖဲန့ၣ်န့ၣ် ဖးလၢဖီနီၣ်ထီၣ်ကသး ကူၣ်မးခဲခါ ခဲခါ ခဲခါ တၢ်အိၣ်ဘျီ ဖုပိာ်သူတဲကဲ ဖိဒိၣ်တၢ်စံးဆၢလၢနဂီၢ်ဒုးတချုးလၢၤဘၣ်, မံနီၣ်ဘုသါဖဲန့ၣ် ပှၤပှၤပှၤနမံမီၢ်ဒၣ်. တဘျီန့ၣ် ဖးလၢဖီန့ၣ်မံနီၤဝဲဒီး ဒီးမံဘၣ်အသးဖဲန့ၣ်လီၤနီၤ. ဝ့ၢ် ဖးဒူန့ၣ်ကၠီထံသးအံၤလီၤ, မုၢ်ကမဲခးပူၤဖးလၢဖီဒုး ဖးလၢဖီသံဝဲသနီၤ. ကွၢ်လီၤဝဲလၢတၢ်ဖီလာ်န့ၣ် တထံၣ်လၢၤဝဲဒၣ်ဘၣ်ဃးလၢ ဖိဒိၣ်ခွါ ဖးလၢဖီပျဲၢ်တဂၤန့ၣ်လၢၤဘၣ်နီၤ. ကွၢ်ထီၣ်ကွၢ်လီၤ ကွၢ်ထီၣ်ကွၢ်လီၤန့ၣ် တဘျီန့ၣ် ဖဲတဘူးတယံၤတဘူးတယံၤဒီးအဝဲသ့ၣ်န့ၣ်နီၤ, ပကတဲဒ်မးလၢဘီၣ်သိၣ်န့ၣ် ကညီၤဝဲတဒု ကညီၤထီၣ်ဝဲန့ၣ်နီၤ ဒ်သိးလၢပှၤတသူၣ်မံသးမံတၢ်ဘၣ်အပိၢ်မ့ၢ်နီၤ, ကညီၤဝဲတၢ်န့ၣ်ဖးဆါညါ တဲဒၣ်ပိၢ်န့ၣ် ကညီၤရူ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 ၤ တပျၢ်ပူၤဃၣ်ဃၣ်လီၤန့ၣ်န့ၣ်နီၤ, ပကတဲဒ်မးလၢဟးဝဲယံၤထီၣ်ကဒၢ ကဒၢကဒၢဖဲန့ၣ်လီၤ. ပှၤတဘျီန့ၣ် ဖုပိာ်သူန့ၣ်ဂ့ၤဂုာ်ခိၣ်လီၤ, တၢ်တဒုဒုပှၤ မၤနီၤလၢခဲမုၢ်ဆ့ၣ်တဟါန့ၣ် ကဃ့ဘူၣ်အီၤဒံး တလိၣ် အဝဲဒၣ်ဟဲမၤပှၤကါအံၤဘၣ်မ့ၢ်နီၤ, မ့ၢ်ပာ်လီၤသးလၢကဲပှၤကစူၤကစၢ်မိၤဆိတကလုာ်အံၤလီၤန့ၣ် တလိၣ်လၢဟဲကါအံၤဘၣ်, ကဘၣ်လီၤဖျါသး ကညီကၠိလီၤကဲလီၤဂာ်ပျံၤတၢ်မ့ၢ်နီၤ ခဲမုၢ်ဆ့ၣ်မး. ဒီးပကတဲဒ်မးလၢဘၣ်လၢ ဖးဒူမ့ၢ်ဂ့ၤ ဖုပိာ်သူမ့ၢ်ဂ့ၤန့ၣ်နီၤ အိၣ်ဝးက့ၤဝဲမုၢ်န့ၣ်, မုၢ်ဝါထီၣ်သူလ့ သူလ့သူလ့တဘျီန့ၣ်န့ၣ်န့ၣ်နီၤ, ဝဲပကတဲဒ်မးလၢ အဝဲသ့ၣ်န့ၣ် အိၣ်ဝးက့ၤဝဲမုၢ်ဒီး မုၢ်ဝါလီၤန့ၣ် ဖီအီၣ်တ့ၤအီၣ် ဃုအီၣ်ဝဲဆွဲဖိဒီဖိဒ့ၣ်ဖိညၣ်ဖိဖဲန့ၣ်ဒီး ဘၣ်ထီၣ်က့ၤ တဲဒၣ်ပိၢ်န့ၣ်နီၤ, လၢထံတက့ထံကျိ ထံလၢကဆူးလ့ကဆူးဒီးဃုအီၣ်တၢ်ဘၣ်လီၤ. မ့ၢ်ဘၣ်ဃးလၢတၢ်ဖိတၢ်လံၤကြဲၢ်ဖိဘါဖိဒုးပှၤဃုဘၣ်ဖးကီၢ်ပှၢ်တဘ့ၣ်နီၤ. ပတဲလၢဖုၣ်န့ၣ်နီၤ တရံးဝ့ၤဝီၤတရံးဝ့ၤဝီၤဖဲန့ၣ်နီၤ အိၣ်ဝဲလၢပှၢ်ခၢၣ်သးလံမ့ၢ်နီၤ, ထီၣ်ဘးတသီခံသီသၢသီဖဲန့ၣ်လီၤန့ၣ် ပှၤဖုပိာ်သူကိးယဲလဲၣ်ကိးယဲလီၤ တဲယဲလဲၣ်တဲယဲလီၤနာ်က့န့ၣ် ဘီၣ်သိၣ်ခံဒုန့ၣ် တပၢၢ်ထီၣ်လၢၤဘၣ်နီၤ. တဘျီန့ၣ် ဖုပိာ်သူတယာ်ကိးနၤ တဲဝဲဒၣ်ဘၣ်လၢဖါလၢၢ်ဖီဒီးမိၤဆိဖါဒူန့ၣ်, တမ့ၢ်ဘၣ်ဖိဒိၣ် ဘီၣ်သိၣ်ခံဒုလီၤဂာ်တအိၣ်လၢၤဘၣ်နၤဧၢ, အကၠိသ့ၣ်တနၢလၢၤဘၣ်, ဟးတသီၣ်လၢၤဘၣ်. နကွၢ်ဒံးဧါန့ၣ်, ဟါလီၤခီဟါလီၤခီကြဲၢ်ဖိထီမံၤထီဒံသ့ၣ်, သူၣ်ဖိဘၣ်ဖိသ့ၣ်ဟးထီၣ်လီၤဂာ်က့ၤလၢပှၢ်မုၢ်ဆ့ၣ်မုၢ်ဂီၤဒီး, မ့ၢ်အပျ့ၤပှၤဒီးအပယီၤလံဧါ, ယၤတဘၣ်ဘၣ်. တၢ်ဒူတၢ်ကူၣ်တနီၤန့ၣ် ခီဖျိလၢမိၤဆိဖးဒိၣ်သ့ၣ်တဖၣ်ယီၢ်ဘျီန့ၣ် အဝဲသ့ၣ်စိာ်သးအိၣ်ယံၤမ့ၢ်နီၤ, ခီဖျိနၢဘၣ်ဝဲဒၣ်ဘျါအံၤပှၤသၣ်လၢအဆူၣ်အကိၤန့ၣ်မ့ၢ်နီၤ. တဲတဘၣ်ဘၣ်ဖုဧၢနီၤ, ဘီၣ်သိၣ်ခံဒုဒုတမ့ၢ်ထဲအဒူဒီးအဖျဲးဘၣ်, အလဲၣ်ယ့ၤ, ဖါဒူန့ၣ်တဲထီၣ်အံၤမ့ၢ်နီၤ. မၤတဘၣ်ဘၣ်ဖိခိးဒီးတသီခံသီ, ဘၣ်ကဒီးလၢလါဘူးကပှဲၤထီၣ်လီၤကပီၤဒိၣ်ယ့ၤ, တဟါန့ၣ်န့ၣ် ကပီၤဒီးပူၤက့ပူၤခီယ့ၤ ကွၢ်ထီၣ်ဝဲမူခိၣ်မူဒီဒု, ဟဲက့ၤသးဒ်သိးပှၢ်မုၢ်ဆ့ၣ်မုၢ်ဂီၤနီၤ. တဘျီန့ၣ် အဝဲသ့ၣ်အိၣ်ခိးဝဲဒၣ်န့ၣ်နီၤ, ပှၤမၤဒီးလံ, ပှၤအဟဲသီၣ်ဝဲတဒူၣ်တစှၤကဒီးဘၣ် တၢ်တဟါန့ၣ်နီၤ. တဲဒၣ်အံၤသးပ့ၤနီၣ်တက့ၢ်နီၤ, ဖဲတချုးမုၢ်ဟါဘၣ်န့ၣ်နီၤ, ဖါဒူန့ၣ် ဒိးလီၤပာ်ပျ့ၤမ့ၢ်နီၤ. ဘၣ်ဃးလၢမုၢ်နၤခီဒီးဆၣ်ဖိကီၢ်ဖိဟဲအီၣ်တၢ်အိၣ်က့ၤ, အဝဲသ့ၣ်တမၤပိၢ်လၢၤကျိဘၣ်ယါန့ၣ်မ့ၢ်နီၤ, ဒီးအဝဲလၢကခိးလၢဘီၣ်သိၣ်ယါန့ၣ်. အဃိန့ၣ်နီၤ, ပှၤဖဲမုၢ်ဟါလီၤဆၢကတီၢ်န့ၣ်န့ၣ်နီၤ, တၢ်တဲဒၣ်လၢပှၤဟဲသီၣ်တဒူၣ်နၤဧၢ, တစှၤဘၣ်, တဲဒၣ်ဘိၣ်န့ၣ်. ကွၢ်လၢတဘျီန့ၣ်နီၤ, ဝံၤ ဘၣ်ဃးလၢတဝီဖးဒိၣ်န့ၣ် တဝီသးပှၢ်နီၤ, ဟဲဒီးဒူဖိတဝီဖိ, ပၣ်ဃုာ်ဝဲဒၣ်ဒီး ဖု ဖါလၢၢ်ဖီအမါသ့ၣ်, ပာ်ပၠးဒီးဒံၣ်ဆံးဖိဆံးနီၤ, ဖါလၢၢ်ဖီန့ၣ် အမါန့ၣ်ကၠီအဖိလၢလိၤန့ၣ်. တဘျီန့ၣ်န့ၣ်လီၤန့ၣ်န့ၣ်နီၤ, ဖုပိာ်သူကွၢ်လီၤဝဲန့ၣ်နီၤ, ထၢမံထၢမၣ်နၤဧၢနီၤ, ဖလီၤ ပှၤတဆၢဟဲထီၣ်မးလၢအံၤ ဒီးဖိဒံဒီးဖိသၣ်ဒီးမုၢ်လံၤဒီးမုၢ်ဘၣ်တဝီသးပှၢ်မ့ၢ်တၢ်ဂ့ၢ်မတၤဂ့ၢ်လီၤ. ဟၢဒိၣ်, ဟၢဒိၣ်, ဖလီၤ လၢမုၢ်ခံလၢတၢ်နါယါလီၤ တဝီသးပှၢ်, မုၢ်ခံဝဲသုတၢ်အံၤတၢ်တဘူးဒီး ဟဲမံလၢကျဲတသီခံသီလံဒီး, ဟဲလီၤဖဲပှၢ်ဝဲဒီး, ဘၣ်ဝဲဖဲတၢ်ခံန့ၣ်, ဖလီၤ မၤစၢၤကွၢ်တထံၣ်, မၤစၢၤကွၢ်တထံၣ်, မၤစၢၤယါလီၤ. နမၤတဘီၣ်သိၣ်ခံဒုန့ၣ် လၢတဝီပူၤန့ၣ် အီၣ်သူအီၣ်ကလီၤဝါညီ, ဒူဖိတဝီဖိဘၣ်ဒိဘၣ်ထံးသံလၢာ်လံ, ဒီးပပိာ်လိာ်သးခံဒီး, အဝဲအံၤဖါလၢၢ်ဖီအမါဒီးတဝီဖိစှၤဒံစှၤဂၤ ပဟဲဆံၣ်မှံဟးဖျိးဟဲထီၣ်က့ၤလံန့ၣ် အိၣ်တဝီပူၤတဘူၣ်လၢၤဘၣ်. တဘျီန့ၣ် ဖုပိာ်သူကွၢ်လီၤဝဲဃဲဃဲနီၤ, ဖုပိာ်သူန့ၣ် တနီၣ်မၤထီၣ်တၢ်လီၤတိၢ်လီၤဆီတၢ်သ့တၢ်ဘၣ်နီတမံၤမၤလီၤဒုး, သူၣ်ပ့ၤနီၣ်သးပ့ၤနီၣ်သးကဲဧါ, ယၤတဘၣ်ဘၣ်နီၤ. မ့မ့ၢ်ကဒုးဘၣ်က့ၤလီၤလၢဒၢဖိဒိၣ်သ့ၣ်ဧၢ, ဒီးဖါဒူဒီးကက့ၤလီၤဒီးဝဲက့ၤ, ဘၣ်ဖါလၢၢ်ဖီဒီးအမါပၢ်ဖိပၢ်လီၤန့ၣ်, ဒီးအ့န့ၢ်ပအမါဒံးဒီး, လၢပှၢ်တဘ့ၣ်ဒီး ပတဲအဂ့ၢ်အကျိၤလၢညါဒီး ဟဲနုာ်လီၤစၢၤသးဒံၣ်သးဖိ, တဘျီန့ၣ် ဖါလၢၢ်ဖီန့ၣ် ထိလီၤခိၣ်န့ၣ်က့ၤလီၤဝဲနီၤ ဖဲ သ့ၣ်ခီၣ်ထံးန့ၣ်မ့ၢ်နီၤ, ဖုပိာ်သူန့ၣ် သးပ့ၤနီၣ်တီၢ်ကဒီးလၢ ခိၣ်မီၤမ့ၢ်မီၤကျိဖဲန့ၣ်လီၤ ဃုကလံၣ်ကလၢာ်ကလံၣ်ကလၢာ်ဝဲန့ၣ်, ဖါလၢၢ်ဖီက့ၤလီၤန့ၣ်နၤဧၢ, ဖါလၢၢ်ဖီတုၤလီၤလၢသ့ၣ်ခီၣ်ထံးတဂၤဒ်လီၤ ဖါဒူဒုလီၤဝဲတကုာ်လံ, ဖုပိာ်သူဒီးဃုတၢ်ဖဲဖဲန့ၣ် မ့ၢ်မီၤကျိဘျီဒီးမ့ၢ်လဲၤကဒီးဖဲလဲၣ်, လဲၤကဒီးဖဲလီၤ, တကၠိဖိန့ၣ် ပျံၤဘၣ်ဝဲတခါနီၤ ဖဲဖါဒူဒိးလီၤဘၣ်ပျံၤန့ၣ်မ့ၢ်နီၤ, ဘၣ်ဝဲဒၣ်ဖဲတဝီဖိဟဲအကျါဖဲန့ၣ်တဂၤန့ၣ်န့ၣ် ပၢပၢန့ၣ် ပျံၤကၠီသးလၢမူခိၣ်တထံၣ်ဃီန့ၣ်န့ၣ်နီၤ ဝ့ၢ်ကီးပသူဘျီန့ၣ် အလုၢ်တသီၣ်လၢၤဒ်သိးပှၤကညီဘၣ်နီၤ, သီၣ်မးဒ်သိးဘီၣ်သိၣ်ဖးဒိၣ်န့ၣ်န့ၣ်နီၤ, ကညီၤဝဲနီၤ ကွၢ်မုၢ်ကဒုဒီးပှၤတဝီဖိနီၤ, ဘၣ်ဝဲဒၣ်ဒီးဖါဒူပျံၤလီၤန့ၣ် လၢခိၣ်လၢ်လၢ်လီၤန့ၣ်နီၤ, ကဲက့ၤလၢဘီၣ်သိၣ်ဝံနးဖးဒိၣ်တဒုနၤဧၢ, တဘျီန့ၣ်တၢ်ခီၣ်ထံးတဂီၢ်န့ၣ်န့ၣ် မ့ၢ်ဝံထီၣ်နၢ်ထီၣ်ယူၤထီၣ်ပျဲၤထီၣ်နီၤ တၢ်မဲာ်ညါတဝီသးပှၢ်န့ၣ် ကဲက့ၤလၢဘီၣ်သိၣ်ဖးဒိၣ်ကအံၤတဒု, တဒုဃီဖဲလၢညါကလဲၤလိၣ်သးလၢဖုသးပှၢ်ကပီၤဝဲန့ၣ်မ့ၢ်နီၤ. တဘျီန့ၣ်န့ၣ် ဖုပိာ်သူဖုးမၤစၢၤဖုးနီၤ ဖိဒိၣ်ဖါလၢၢ်ဖီဧၢ, ထီၣ်ကဒါက့ၤလၢသ့ၣ်ခံ နအိၣ်ဒီးနဒ့ၣ်ဆံးနဖိဆံးဒံး တဘျီန့ၣ်န့ၣ် တဖိဝဲဒၣ်ဖါလၢၢ်ဖီနီၤ, ဖါလၢၢ်ဖီန့ၣ် တဖိထီၣ်က့ၤလၢသ့ၣ်ခံနာ်က့ဒီးပှၤ, သ့ၣ်ယါတမ့ၢ်နထီၣ်ချ့ဒ်သိးနစံၣ်လီၤဒီးနစံၣ်လၢဟီၣ်ခိၣ်လိၤဝဲနီၤ, ထီၣ်ဝဲန့ၣ်န့ၣ် တၢ်ပျ့ၢ်ထုးတၢ်ယူၤလီၤဝဲခီၣ်ဒ့န့ၣ်, ဖါလၢၢ်ဖီဖုးသံပျီၢ်ဂီၤခီ ပသူမၤစၢၤ, မၤစၢၤယအိၣ်ဒံးဒီးဒ့ၣ်ဆံးဖိဆံးဒံး, ဖါဒူခးလီၤဝဲကျိ, ဖုပိာ်သူခးလီၤဝဲကျိန့ၣ်န့ၣ် လၢတၢ်ဖီလာ်နာ်က့ ဘီၣ်သိၣ်တဆၢန့ၣ်န့ၣ်နီၤ ကညီၤကီးပသူအ့ၣ်ထုးပှီၤ, တဘျီန့ၣ်န့ၣ်နီၤ တုၤလၢကျိပိၢ်ဝၣ်ပိၢ်ဝဲလီၤန့ၣ် တၢ်ဖီလာ်တဆၢန့ၣ်မ့ၢ်နီၤ ပတဲတမးဘီၣ်သိၣ်ခံဒုတကးဘၣ် အိၣ်ဒီးဒံၣ်ဒီးဖိမိၢ်ကနီၤဖးကနီၤရး, ဘီၣ်သိၣ်ဒီဒူၣ်ဒီထၢယါန့ၣ်မ့ၢ်နီၤ, တဘျီန့ၣ်န့ၣ် ဘၣ်ဒိဘၣ်ထံးဒီးအိၣ်က့ၤ ဘီၣ်သိၣ်န့ၣ်မ့ၢ်နီၤ, ဖါလၢၢ်ဖီန့ၣ် ဖုပိာ်သူန့ၣ်န့ၣ်နီၤ ညိၣ်လီၤကဝဲဒၣ်ဘၣ်ဃးလၢအကျိနီၤ. ဖီၣ်ထီၣ်ဖဲကျိခိၣ်အံၤန့ၣ် ဖိဒိၣ်ဖီၣ်မ့ၢ်ဃံး ဖီၣ်တ့ၢ်ဝဲဒၣ်န့ၣ်နီၤ တမ့ၢ်တံၤလီၤပာ်ဘၣ်ယါန့ၣ်မ့ၢ်နီၤ. ယူထီၣ်က့ၤဝဲဖးလၢၢ်ဖီန့ၣ် ဖးလၢၢ်ဖီဟဲက့ၤထီၣ်န့ၣ် ဘၣ်ဃးလၢအခီၣ်ဒ့နီၤ ပာ်သွံၣ်လီၤပှီၤယုာ် အုၣ်လီၤမၤထုး ထုးထုးထုး ကနီၤကစုၣ်ကနီၤကစုၣ်ဖါတံၢ်ဧၢ မၤတပ့ၢ်လၢၤဘၣ်. လၢဂီၤဒုးက့ၤဆှၢက့ၤယၤ လၢဂီၤဒုးက့ၤဆှၢက့ၤယၤနီၤ. အနီၢ်န့ၣ် လုၢ်သံလါသံဒ်သိးတၢ်ချံၣ်ဝဲသးယါန့ၣ်မ့ၢ်နီၤ. မၤဒ်သိးကသါဝဲတကဲယါလၢၤဘၣ်နီၤ. ဖုဖိသူကွၢ်လီၤဂ့ၤဂ့ၤမးအခိၣ်ယံာ်လီၤ. မ့ၢ်ဒုးအီၣ်က့ၤဝဲဒၣ်လၢၢ်သွံၣ်အတၢ်မနုၤဖဲန့ၣ်တခါယံာ်နီၤ မ့ၢ်ဂုၢ်တဒံအလၢၢ်သွံၣ် ဒုးအီၣ်ဝဲတၢ်မ့ၢ်နီၤ ဒ်သိးအသွံၣ်ကပှဲၤထီၣ်က့ၤန့ၣ် တနၤဃီဃီန့ၣ် ဖုဖိသူမၤက့ၤနီၤစ့မး. တဘျီလၢတၢ်ဖးလၢဘီၣ်သိၣ်တဝီန့ၣ်နီၤ ပှၤကဟဲထီၣ်ဝဲလၢသ့ၣ်ခံနာ်က့ဒုးတညီယံာ်ဘၣ် ပလံၤလီၤကျိက့ၤနီၤ. တဘျီန့ၣ်ကၢထီၣ်အခိၣ်နၤဧၢ ကက့ၤကဒါက့ၤလီၤ တဝီနီၤ ဖုလၢအံၤဒုလၢနဒုလီၤမၢ်ဘၣ်အဆိတနီၤလံ. ဘၣ်တ့ၢ်လၢပျံၤတဒုနီၤ တဲဒၣ်ပိၢ်နီၤ ဘၣ်ကြီဖုဖုသးပှၢ်ဘီၣ်သိၣ်ဒုန့ၣ် အလံၤခွါ တဲတဘၣ်ဘၣ်. ကွၢ်ကၠိထီၣ်က့ၤဝဲဘီၣ်သိၣ်ဒုန့ၣ်လၢ ပျံၤလိာ်ပျံၤမုၢ်လိာ်ပ့လ့လ့န့ၣ် ပျံၤမုၢ်ဒီးဖးဒူဒီးလီၤပာ်ဝဲ ဃ့ဝဲလၢဆှါလၢဝၣ်ကနၤအံၤလီၤမ့ၢ်နီၤ ဒီးပျံၤမုၢ်လၢဃ့ဃ့ယါန့ၣ်. တဘျီန့ၣ် ဘီၣ်သိၣ်လၢတၢ်ဖးလၢဘီၣ်သိၣ်ဖးဒိၣ်န့ၣ်မ့ၢ်နီၤ ကၢခိၣ်ဒီးပှၢ်က့ၤဝဲသးတတူာ်ဘၣ်နၤဧၢ မၤသးဒ်သိးအပျဲၢ်အလံၤဧါ အိၣ်တီၢ်ကဲဘူးဒီးလၢပျံၤလိာ်ယါန့ၣ်တဒုန့ၣ်န့ၣ် ပှၢ်ကွၢ်ထီၣ်ဝဲဖုဖိသူန့ၣ် ကညီၤအ့ၣ်တဃံးဝဲမဲာ်န့ၣ်နီၤ ပှၢ်သးအ့ၣ်န့ၢ်မ့ၢ်နီၤ တၢ်မၤသးဒ်သိးလၢအလံၤခွါအိၣ်တ့ၢ်လၢအဝဲဒၣ်ပျံၤလိာ်ယါန့ၣ်. တဘျီညါန့ၣ်န့ၣ်နီၤ ဘၣ်ဃးဝဲဒၣ်လၢ အဝဲဒၣ်ဖုဖိသူန့ၣ်မ့ၢ်နီၤ တဲန့ၢ်ဝဲဒၣ်ဘီၣ်သိၣ်ဖးဒိၣ်ဒုန့ၣ် ဟ့ၣ် တလိၣ်နက့ၤလၢၤဘၣ်. တဟါအံၤန့ၣ် ပကမၤဝံၤမၤတဲက့ၤပတၢ်ဖံးတၢ်မၤဖဲလီၤနီၤ ဟဲအိၣ်ဖဲတဘျုးနံၣ်တဘျုးသီလံ. နဘၣ်ပျံၤညီတၢ်တဘၢပှဲၤန့ၣ်ကလဲၣ် နကစၢ်လီၢ်နကစၢ်ကျဲဒီး တဘျီန့ၣ်နီၤ ဘီၣ်သိၣ်ဖးဒိၣ်တဒုန့ၣ် တဲတမံၤလၢထိၣ်လီၤကဆှၣ်အသးကလံၤအူဝဲဖဲန့ၣ်တဘ့ၣ် သ့ၣ်လၣ်ဝၣ်လၣ်ဟူနီၤ ဖျါခံသူခံလးဖဲန့ၣ်တဘ့ၣ်လီၤန့ၣ် ကဲထီၣ်ဝဲဒၣ်ဖုသးပှၢ်ကပီၤဝါကြၢးတဂၤ တမ့ၢ်ဆိကမိၣ်သးတၢ်အိၣ်မူတၢ်ဖံးတၢ်မၤဒုနီၤ တမ့ၢ်အိၣ်လၢဂ့ၤလၢဝါန့ၣ်သ့နီၤဃီ တၢ်မ့ၢ်တဂၤလီၤန့ၣ်န့ၣ်နီၤ တသ့ဘၣ် မၤဒီးလံၤဒီးပှီၤတဆၢန့ၣ်န့ၣ်တုၤလၢ အိၣ်ဘၣ်ဝဲဒၣ်မိၤဆိပှၤကညီ ဟဲဃုအီၣ်ဃးအီၣ်တပၤလံၤပာ်ကဲတၢ်ဘၣ်ဒီး တၢ်လံၤပှီၤဆၢအီၣ်ဘၣ်တဘျီန့ၣ် လၢခံလၢလာ်န့ၣ်န့ၣ်နီၤ အဝဲသ့ၣ်တအီၣ်ဘၣ်ပှၤကညီဘၣ်ဒီးအိၣ်တကဲလၢၤက့ဘၣ် ဒီးတၢ်ဘၣ်ဟးလူၤကၤကွဲးက့ၤအီၤဒီးတၢ်ဟးမၤသံမၤဝီဘၣ်ဒၣ်က့ ဖလီၤ နကစၢ်နဖိနကစၢ်နလံၤမးနထဲတန့ၢ်ဘၣ်ဒီး ခီပညီနကစၢ်တၢ်အိၣ်မူတဂ့ၤဘၣ်လီၤ. တမ့ၢ်ဘၣ် ပိာ်သူ ဒိၣ်ပိာ်သူ တဘျုးနံၣ်တဘျုးလါလဲၤပူၤကွံာ်လံလီၤ ယတအီၣ်လၢပှၤကူၤ တအီၣ်လၢပှၤကညီဘၣ်န့ၣ်န့ၣ် ဘၣ်ဆၣ်ဒီးတုၤလၢတိၢ်ဘၣ်ဒီးအဝဲဒၣ်ဒိၣ်မုၢ်ပှၢ်မး ဘီၣ်သိၣ်မုၢ်ပှၢ်ဖဲအထုးလီၤအီၣ်ဝဲဒၣ် ထုးလီၤဝဲဒၣ်နမုၢ်ကနဖိဒိၣ်ခွါနကိးဖးလၢၢ်ဖီဘၣ်ဒိတဂၤန့ၣ်မးနီၤ အဝဲန့ၣ်တၢ်မါမးနီၤ စံၣ်လံခဲကဲဒုး အဝဲအဖိတဂီၢ်န့ၣ်န့ၣ်နီၤ သးဝဲသးကဲမိၤဆိဃုအီၣ်ဃးအီၣ်ထီးမံၤထီးတံၢ်ဒီး ဒီသဒၢက့ၤဖိမါဒီး အဝဲကွၢ်ဖိမါလဲၣ် တဲတဘၣ်ဘၣ် ဘၣ်တနံၤဒီး မိၤဆိသ့ၣ်တဖၣ်န့ၣ် ဟဲဃုအီၣ်ဃးအီၣ်နီၤ ဟဲဃုအီၣ်ဃးအီၣ်ဒီး မၤတရၢတၢ်လၢပှၢ်ပူၤ သူၣ်လီသးကွံခးသံဒီးထီးမိၢ်ဒံမိၢ်ဒၢး အဝဲဒီးယတဲအီၤန့ၣ် ပှၤကညီန့ၣ်တဘၣ်အီၣ်တဂ့ၤ တဘၣ်အ့ၣ်တဂ့ၤ အဝဲမၤပျံၤဝဲ မၤပျံၤဝဲဒၣ်တၢ်စံၣ်နာ်က့န့ၣ်နီၤ မိၤဆိတဆၢန့ၣ် သ့ၣ်ညါဝဲလၢ ဘီၣ်သိၣ်န့ၣ်တအ့ၣ်အီၤဘၣ်အဃိန့ၣ်န့ၣ်ဒုဒီး မ့ၢ်မၤလိနၢ်ပၢၢ်ဘၣ်ဘီၣ်သိၣ်ဂ့ၢ်ယၤ တဘၣ်ဘၣ် လူၤအ့ၣ်တဖိဝဲဒၣ်သးဖိနီၤ လူၤအ့ၣ်တဖိဝဲဒၣ်သးဖိဒီးလၢခံဒီး တၢ်မါန့ၣ်အ့ၣ်သံဝဲဖဲန့ၣ် ဒီးတၢ်လံၤခွါဘီၣ်သိၣ်တနီၤနီၤန့ၣ်နီၤ အီၣ်ဘၣ်ပှၤကညီဖဲန့ၣ်နၤဧၢ တၢ်မုၢ်ပှၢ်ဒီးအ့ၣ်သံတၢ်ဝံၤဒီးနီၤ တပာ်ခူသူၣ်ဝဲက့ဘၣ် အ့ၣ်ဝဲဒီးမၤသးသိးအီၣ်ဘၣ်ဝဲအသွံၣ်ဒီး ကိးသးတန့ၢ်လၢၤဘၣ်မးနီၤ လၢခံန့ၣ်ကဲထီၣ်ဝဲဒ်အံၤန့ၣ် ပပှၤတဘ့ၣ်ဒုဒီး နသုမ့ၢ်သူၣ်ကညီၤသးကညီၤဒီးက့ၤက့ၤ ဟဲလၢနီတဘျီတဂ့ၤန့ၣ်ဝံၤလီၤ တၢ်တလဲၤလီၤမၤအၢမၤသီလၢဒူသဝီလၢၤက့ဘၣ် နၤအီၣ်နၤသ့ဝဲလဲၣ် ဖုပိာ်သူန့ၣ်တဲအီၤန့ၣ် နသုအီၣ်ဘၣ်ပှၤကူ သုအီၣ်ဘၣ်ပှၤကညီလံ အဃိန့ၣ်န့ၣ်နီၤ နသုကက့ၤထီၣ်ဝးထီၣ်က့ၤဒုတသ့လၢၤဘၣ် အဃိန့ၣ် ပကဘၣ်မၤဝံၤမၤစ့ၢ်က့ၤလီၤ ယကကဲမိၤဆိနကဲမိၤဆိ ပကမၤ ယမ့ၢ်သံဒီးဝံၤလီၤ ဒီးယပှၤခံဂၤအံၤန့ၣ် မ့ၢ်တသံဘၣ်တနၤအံၤဒု သုကဘၣ်သံခဲလၢာ်လီၤ မ့မ့ၢ်ယၤန့ၣ် တဲတကိးနၤနာ်က့န့ၣ် တၢ်ဘျုးအဖှိၣ်အဂ့ၢ်အကျိၤတလဲၤနီတမံၤဘၣ်. မ့မ့ၢ်နမ့ၢ်တဲယၤန့ၣ်န့ၣ်ဒု ဘၣ်မၤယၤန့ၣ်လီၤ. တဘျီန့ၣ်ဖုပိာ်သူန့ၣ်နီၤ ကညီၤထီၣ်ဝဲနီၤ ခီၣ်ဒ့န့ၣ်ခွဲးဘၣ်လၢသ့ၣ်ထူၣ်ဝၣ်ဘိ သ့ၣ်ခိၣ်လၢဝၣ်ခိၣ်လၢဖဲန့ၣ် ဖြူဖြါ ဖြူဖြါ ဘီၣ်သိၣ်ဒုမးနီၤ အစုမဲာ်ထီယံာ်ပှၢ်သ့ၣ်ဖျိးမးတက့ၢ်တက့ၢ်နီၤ အဝဲဒုကထီၣ်စ့က့ၤဘၣ်လၢဖုပိာ်သူသ့ၣ်လၢသ့ၣ်ခံလီၤ. တုၤလၢကိးက့ၤအဖိကိးက့ၤအလံၤကညီၤဝဲ step န့ၣ် ဒ်သိးကိးက့ၤဖိကိးက့ၤမါမ့ၢ်နီၤ ဟဲဖှိၣ်ဝဲဖဲသ့ၣ်ဂီၢ်ထံးန့ၣ် တဘျီန့ၣ်န့ၣ်နီၤ ဘၣ်ဃးလၢ တၢ်သရဲတခါထိၣ်ဝံထိၣ်နါမတၤမတၤနီၤ, တၢ်နါလၢထိၣ်လီၤတဲာ်သးနီၤ တၢ်ယူၤလၢထိၣ်လီၤတဲာ်သးလၢသ့ၣ်လၢဆၢန့ၣ် ဟဲပၢၢ်ထီၣ်ကလၢ်နၤဧၢ ပှဲၤဝဲဒၣ်ဖုပူၤသူဝၤကဝီၤကျီန့ၣ် တဘျီန့ၣ်န့ၣ်လီၤန့ၣ်န့ၣ်နီၤ ပကတဲဒ်မးလၢ ဖုပူၤသူအီၤန့ၣ် ဒ်သိးပတဲလၢပူၤကွံာ်န့ၣ် အိၣ်ဒီးတၢ်သ့တၢ်ဘၣ်လီၤဆီလၢမ့ၣ်အူတခါမ့ၢ်နီၤ, အဝဲမၤကဲထီၣ်မ့ၣ်အူကဲတကးဒံးဘၣ် မ့ၣ်အူဆၢန့ၣ် စံၣ်လဲၤအီၣ်တၢ်မ့ၢ်နီၤ, တမ့ၢ်သိးမ့ၣ်အူယိယိဘၣ် အိၣ်ဒီးကစူၤကစၢ်ယဲလီၤ. တဘျီန့ၣ်နီၤ ပှၤမိၤဆိဖးဒိၣ် မိၤဆိဖဲလဲၣ် ဘီၣ်သူၣ်ဝံနါဖးဒိၣ်ဖုပှၢ်ကံဝဲန့ၣ် ကိးထီၣ်အဖိလံၤလီၤန့ၣ် ထိၣ်လီၤတဲာ်သးလၢသ့ၣ်ခံတနီၤ ဖုဂီၤလၢသ့ၣ်ခံတနီၤ လၢသ့ၣ်ဖးလၢန့ၣ် ဘီၣ်သိၣ်တဆၢန့ၣ် ထီၣ်တဖိသ့ၣ်လီၤ. တၢ်တဲဘီၣ်သိၣ်ဆၢထီၣ်သ့ၣ်ဖျဲးန့ၣ်မး ပှၤကညီဒ်နီၤ, ဖုပူၤသူန့ၣ်တဲန့ၢ်ဝဲဖးဒိၣ်န့ၣ်နီၤ မၤတဘၣ်ဒီးဘၣ်နီၤ ကိးဂီၤထီၣ်က့ၤနခွါဘၣ်ဃးလၢ ဖးလၢာ်ဖီန့ၣ်န့ၣ် အကတၢၢ်တဟါအံၤလီၤ မၤမ့ၢ်န့ၢ်ဒီးန့ၣ်လီၤ မ့ၢ်တန့ၢ်ဘၣ်ဒီး ပသံဒီးပတဝီနာ်က့ အဝဲသ့ၣ်ကလဲၤအီၣ်သူအီၣ်ကလီတၢ်လီၤ. ဂီၤထီၣ်ဝဲန့ၣ် ဖးလၢာ်ဖီန့ၣ် တ့လီၤဝဲကျိချံပှၤသၣ်လၢဖုပူၤသူအကျိန့ၣ် ခးဝဲတဘျီန့ၣ် နခးယၤခးဖုပူၤသူန့ၣ်နီၤ မၤလံဝဲလံ ထုးထီၣ်ဝဲတၢ်က့ညါ ဒွဲၣ်ထီၣ်ဝဲမ့ၣ်အူနီၤ ကၢလီၤဝဲဒၣ် ကၢလီၤဝဲလဲၣ် ဘ့လီၤဝဲဒၣ်သ့ၣ်ဃ့ဝၣ်ဒ့နီၤ ညီနုၢ်ဖုပူၤသူမ့ၢ်ဃုသ့ၣ်န့ၣ် ဘၣ်ဃးလၢသ့ၣ်လၢတမူဒီခိၣ်ဘၣ်မ့ၢ်နီၤ သံတက့မူတက့ထီၣ်မံဝဲန့ၣ်န့ၣ် တၢ်လိၣ်တၢ်လဲၤမ့ၢ်ဝဲဘ့ဝဲသ့ၣ်လၢ်ဝၣ်လၢ်သ့ၣ်ဒ့ဝၣ်ဒ့မ့ၢ်နီၤ တ့လီၤဝဲမ့ၣ်အူဖးဆါလၢ မၤကဲဝံၤလီၤတ့လီၤဝဲလၢသ့ၣ်ခီၣ်ထံးန့ၣ် မ့ၣ်အူတဆၢန့ၣ် အိၣ်ဒီးမၤစၢၤခီၣ်လူၤအီၣ်ဝဲဒၣ်တၢ် တဒၣ်ပိၢ်န့ၣ် ဝ့ၢ်ဘီၣ်သိၣ်ဆၢန့ၣ် ဖုးမၤစၢၤဖုးနီၤ မၤသးပျံၤမ့ၣ်အူက့ၤ မ့ၣ်အူဆၢတမ့ၢ်ကဲဒ်အကျိၤအကျဲဒီးကဲလၢလူၤအီၣ်တၢ်အီၤဒီး တဘျီန့ၣ် နၤယၤယၤယၤ နၤစ့ယၤစ့ မ့ၣ်အူအီၣ်လဲၤဘၣ်တနီၤနီၤ ဘီၣ်သိၣ်ဖးဒိၣ်န့ၣ် လူၤဆ့ၣ်လၢဖုပူၤသူလီၤ တဒၣ်ပိၢ်န့ၣ် ထီၣ်တဖိလၢသ့ၣ်ခံနၤဧၢ ထီၣ်ထီၣ်ပှၤခးဘၣ်ဒိလီၤတဲာ်တသံဘၣ်ထီၣ် ထီၣ်ထီၣ်ထီၣ်တၢ်ယူၤတဆၢနာ်က့န့ၣ် ဖု ဖုလၢသ့ၣ်ကပၤ ဖးဒိၣ်ခး ဖုလၢဝၣ်ကပၤ ဖးလၢာ်ဖီခး ပှၢ်တဒးတဒးတဒးဘျီန့ၣ် ပှၢ်တံၤလီၤကျိန့ၣ်တဘၣ်လီၢ်ဘၣ်စးလၢကိးထံၣ်ဘၣ်နၤဧၢ ဖု နမၤတဘၣ်မၤတပူၤလၢၤယၤ ယၤလီၤ ပှၢ်တကဲထီၣ်ဘၣ်နၤဧၢ ပတၢ်တဆၢအါတလၢနၤဧၢ ကဲခးတဘျီနၤခးယၤခးနီၤ တဲဒၣ်ပိၢ်န့ၣ်န့ၣ် မ့ၣ်အူလၢတၢ်ဖးလၢာ်တဆၢန့ၣ်လူၤအီၣ်တၢ်အံၤလီၤ နၤခးယၤခးနၤတဒးယၤတဒးနီၤ ပှၢ်နၤမၤယၤမၤယံာ်ထီၣ် ယံာ်ထီၣ် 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 ယံာ်ထီၣ်တဘျီန့ၣ် တၢ်န့ၣ်ဒုးဘၣ်ဃးလၢ ဘီၣ်သိၣ်တဆၢန့ၣ် ပတဲန့ၣ်မး ဂ့ၤဆူၣ်ထီၣ်ဘါဆူၣ်ထီၣ်က့ၤနီၤ ကစၢ်လီၢ်ကစၢ်ကျဲန့ၣ်န့ၣ် အဲၣ်ဒိးအီၣ်ယၤပှၤကညီန့ၣ်န့ၣ် ဘၣ်ဃးလၢအလံၤခွါဒုးန့ၣ်လၢသ့ၣ်ခံန့ၣ် ပ့လ့လ့နီၤ ဘၣ်ဒီးဖးဒိၣ်ကပျံၤန့ၣ် တဘျီန့ၣ်န့ၣ်န့ၣ်နီၤ ဘၣ်ဃးဝဲဒၣ်လၢဖုပူၤသူန့ၣ် ပညိၣ်ဂီၤကျိလၢ ဘီၣ်သိၣ်လီၤစဲးအလံၤခွါဒုးန့ၣ်မ့ၢ်နီၤ ဘီၣ်သိၣ်အဂုၤအဂၤဆၢပတုာ်မၤရီၤနီၤ ဘီၣ်သိၣ်ဖးဒိၣ်န့ၣ်ပတုာ်ရီၤ တဘျီန့ၣ်ဖုပူၤသူန့ၣ်ခးန့ၣ် ဘီၣ်သိၣ်ဒုးန့ၣ် ပလီၤဘၣ်ဒိအသးနၤဧၢနီၤ ကစၢ်န့ၣ်ကွၢ်ဝဲအလံၤခွါမ့ၢ်မတၤ တၢ်ခးသံဝဲဖဲလီၤစဲးလၢသ့ၣ်ခံဒုးန့ၣ်နီၤ ခးသံဝဲဖဲန့ၣ်လီၤ. အဝဲသ့ၣ်အိၣ်တ့ၢ်ဝဲတဂီၢ်န့ၣ်နီၤ ကနီၤကရဲၣ်နီၤ မၤသးဂံၢ်ဘါလီၤစၢ်ဖးဒိၣ်နီၤ ကွၢ်က့ၤဝဲထံထံန့ၣ်နီၤ ဘီၣ်သိၣ်တဒုပှၤဘီၣ်သိၣ်ဖိသၣ်ခွါဖးကနီဖးဒိၣ်ဒီဒု ဖးပျိဒီဒု ဒီးပကတဲဒ်မးန့ၣ်န့ၣ်နီၤ ဘၣ်ဃးလၢဘီၣ်သိၣ်တဂီၢ်န့ၣ်န့ၣ် တုၤလၢမုၢ်ဝါထီၣ်ကယီကယီကယီက့ အတၢ်န့ၣ်ယံာ်တလၢလံမ့ၢ်နီၤ တဘျီန့ၣ်ဖုပူၤသူန့ၣ် မၤဆူၣ်ထီၣ်ဝဲမ့ၣ်အူဖးဆါအဂံၢ်နီၤ ကၢ်လီၤဝဲဒၣ် သ့ၣ်ဒ့ဝၣ်ဃးတၢ်လီၤတၢ်လူၤဝဲဒၣ်န့ၣ် လူၤအူဒၣ်န့ၣ် မ့ၣ်အူတစဲးလီၤဆီလီၤလးတၢ်မး သ့ၣ်ဖဲလၢဖုပူၤသူအိၣ်တခိၣ်နီၤဒီး အဝဲသ့ၣ်ထဲက့ၤအူအီၣ်ထီၣ်ကဒါဘၣ်မ့ၢ်နီၤ လူၤအီၣ်ဝဲဘီၣ်သိၣ်အိၣ်အလီၢ်အကွဲၤအကွဲၤန့ၣ် တဘျီန့ၣ် တုၤလၢမ့ၣ်အူတစဲးန့ၣ် အီၣ်ကဝီၤဝဲဒၣ်ပှၢ်တကဝီၤန့ၣ် ဝးဆှးပှၢ်ကဲၤဒိၣ်တဲာ် ဖုပူၤသူဒီးဖိလံၤတဂီၢ်န့ၣ်နီၤ ကဟးထီၣ်က့ၤလၢပှၢ်အချၢဖဲ ပှၢ်အချၢဝဲလဲၣ် မ့ၣ်အူအချၢဒ်သိးက့ၤအိၣ်ကဒၢက့ၤလၢ ဟီၣ်ခိၣ်လာ်လ့ပူၤဝဲတသ့လၢၤဘၣ်နီၤ တၢ်တဲလၢဘီၣ်သိၣ်တဆၢန့ၣ်န့ၣ်နီၤ ပှၢ်မုၢ်ဆါခီဒုးဂဲၤတအိၣ်ထီၣ်ဘၣ် အဝဲသ့ၣ်ကဲပှၤကညီစံးစံးတန့ၢ်လၢၤဘၣ်မ့ၢ်နီၤ ကက့ၤအိၣ်က့ၤလၢလၢၢ်ပူၤလ့ပူၤတသ့လၢၤဘၣ်နီၤ ကက့ၤအိၣ်ကဒုက့ၤမုၢ်န့ၣ်မ့ၢ်နီၤ မုၢ်ကိၢ်လီၤယံာ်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  အဝဲသ့ၣ်တခွ့မ့ၣ်အူန့ၣ်တခွ့တဘူၣ်လၢၤဘၣ် မ့ၣ်အူန့ၣ်အီၣ်တၢ်စ့ၢ်ဒိၣ်လံမ့ၢ်နီၤ ဖုပူၤသူဂဲၤဝဲန့ၣ် မုၢ်ကိၢ်လီၤယံာ်ယံာ်လီၤန့ၣ် ဖုပူၤသူစံၣ်လီၤက့ၤလၢ သ့ၣ်ခံနီၤ တၢ်မုၢ်ဟဲထီၣ်လံဒၣ် လိၣ်ခးသံက့ၤဝဲအသ့ၣ်န့ၣ် တဒုလီၤတဲာ် တဒုလီၤတဲာ်တၢ်ယူၤလၢသ့ၣ်ခံတဆၢနာ်က့နီၤ တဒုလီၤတဲာ်တဒု တဒုလီၤတဲာ်တဒုနီၤ ပတဲက့ၤလၢအဖုၣ်န့ၣ်နီၤ အကတၢၢ်တဒုဒုအိၣ်က့ၤဝဲဒၣ်ဘီၣ်သိၣ်ဝံနါဖးဒိၣ်န့ၣ် ဖုဝဲလဲၣ် ဖးဒူခးသံက့ၤဝဲဒၣ်ဖဲန့ၣ်လီၤ. လၢအဃိန့ၣ် ဖးဒူဖိမါသံမ့ၢ်နီၤ ဒီးပကတဲတမးလၢအဝဲသ့ၣ်န့ၣ်နီၤ ကၠီထီၣ်က့ၤလီၢ် ကၠီထီၣ်က့ၤကျဲနီၤ စ့က့ၤတၢ်ဖဲန့ၣ်ဝံၤလီၤန့ၣ်နီၤ ဟဲက့ၤဃုအီၣ်ခးအီၣ်က့ၤဝဲတၢ်ဖိတၢ်လံၤတစဲးတမှဲး ဒီးဟဲက့ၤလီၤဝဲလၢဒူလၢတဝီလီၤ. ဖုပိာ်ထူန့ၣ်နီၤ ဟဲက့ၤက့ၤဝဲကျဲဖဲဟဲဝဲထံၣ်တဝီဖဲတဝီသးပှၢ်မါဆိက့တဖျၢၣ်န့ၣ်မ့ၢ်နီၤ. ဟဲက့ၤကွၢ်က့ၤဝဲတဝီတဖျၢၣ်န့ၣ်နီၤ တဝီသးပှၢ်တဂၤန့ၣ် အမါန့ၣ် ကိညၢ်ထီၣ်က့ၤကယီကယီနီၤ မၤသးဒ်သိးသွံၣ်ထံဂီၤထီၣ်က့ၤ အမဲာ်သၣ်န့ၣ်မ့ၢ်နီၤ တလီၤဝါလၢၤဘၣ်. ဒီးက့ၤလီၤက့ၤဝဲလၢဒူ က့ၤလီၤလၢတဝီလီၤ. ဖုပိာ်ထူဒုဒီးတသံတ့ၢ်ကီးယံာ်ဘၣ်မ့ၢ်နီၤ မၢလီၤပိၢ်လီၤထွဲဝဲဒၣ်လၢပှၤကဟဲက့ၤခူၣ်လီၤဝဲလၢနညါက့ၤန့ၣ် တသံဘၣ်နီၤ. ဒီးပကတဲဒ်မးလၢမိၤဆိဖါဒူန့ၣ် မၤတဘၣ်မၤတပိၤလၢၤယံာ်ဘၣ်, ကစၢ်ဒူကစၢ်တဝီတပှၤတအိၣ်လၢၤယံာ်ဘၣ်. ဒီးအိၣ်ဆိးက့ၤဝဲဒၣ်ဒီးဖုပိာ်ထူဖဲန့ၣ်ဧါ မ့ၢ်ပျီက့ၤဧါဒုး အဂ့ၢ်အကျိၤတဖျါလၢၤဘၣ်မ့ၢ်နီၤ. အဝဲဒၣ်ဒုးတၢ်တဲအီၤဒုးကတၢၢ်က့ၤဝဲဒၣ်ဖဲအဝဲသ့ၣ်က့ၤတုၤက့ၤလၢဖုပိာ်ထူအဒူ ဖုပိာ်ထူအတဝီလီၤနီၤ. ကဲ ပုၢ်ဝဲၢ်သ့ၣ်နီၤ တၢ်ဘျုးတၢ်ဖှိၣ်ကိးဂၤဒဲးလၢသုဟဲကနၣ်ဒီး support ဝဲဒၣ် Karen Library Story လီၤ. ထံၣ်လိာ်က့ၤသးလၢတၢ်လၢပျၢၤသီတယုၢ်နီၤ တၢ်ဘျုး.